ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးဒီးနသုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးန့ၣ် ကဲဒၣ် 144 ကူး, တၢ် 144 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနီၤနီၤ ဖဲန့ၣ်ဘျီန့ၣ် တၢ်တဲသရၣ်ကၠီၤထ့န့ၣ် တၢ်တဲထွဲထီၣ်လၢသဝီလီၢ်လံၤတဖျၢၣ်န့ၣ် အဝၣ်ဘးခီဘျီန့ၣ် တၢ်တဲဒၣ်တဖျၢၣ်ဖိန့ၣ် မုၢ်န့ၣ်ဟဲထီၣ်နၤ. မုၢ်ဟဲထီၣ်ကပီၤလီၤဘျီဒီး တၢ်တဲသရၣ်ကၠီၤထ့န့ၣ် ကွၢ်လီၤလီၢ်ခံန့ၣ် ပှၤဒူပှၤသဝီသ့ၣ်တဖျၢၣ်န့ၣ် တၢ်တဲလီၤမၢ်လၢကၠီ သ့ၣ်ဖိဝၣ်ဖိန့ၣ် က့ၤနီၢ်မၢက့ၤအိၣ်ဒၣ်လီၢ်လီၢ်န့ၣ် ဘျီန့ၣ် သရၣ်ကၠီၤထ့န့ၣ် ထွဲထီၣ်ကဒီးခီၣ်ဒီးဖျီကဒီးဆူညါနၤ. အဃိဒီးပမ့ၢ်တဲဒီးလၢအယံၤန့ၣ် တၢ်တဲဒၣ်အိၣ်ဒီးသဝီဖိဒီးတဖျၢၣ်က့ၤ, တၢ်တဲသဝီဖိတဖျၢၣ်န့ၣ်ဒုး တၢ်တဲပှၤဟံၣ်ခိၣ်ဒုး 20 ဘျဲၣ်ဘျဲၣ် ဘူးထီၣ်လၢ 30 ညါယဲနၤ. ပှၤကညီလၢကစၢၢ်ခိၣ်ကလိကျါ တၢ်တဲဒၣ်ဖံးအီၣ်တၢ်မၤအီၣ်တၢ် စိလီၤခိၣ်မၤကစုအီၣ်ကစု အိၣ်ဒီးမိၤဆိတနီၤနီၤ ဒီးအိၣ်ဒီးပှၤကညီမုၢ်ဆ့ၣ်မုၢ်ဂီၤတနီၤနီၤ ဒီးအိၣ်ဒၣ်န့ၣ် တၢ်တဲဒၣ်တၢ်အၢတၢ်သီသ့ၣ်မတၤဒုး တကဲထီၣ်သးနီတဘျီဘျီယဲၢ်ဘၣ် ဒူသဝီန့ၣ် တၢ်သံတၢ်ပှၢ်ဒီးတကဲထီၣ်ယဲၢ်ဘၣ် မၤကစုအီၣ်ကစု မၤဃဲးဃဲးအီၣ်ဃဲးဃဲးလီၤနၤဧၢ. အဃိန့ၣ် တၢ်တဲဒၣ်ဘၣ်တနၤန့ၣ် ပှၤဒီးထွံၣ်သ့ၣ်တဖၣ်န့ၣ် မ့ၢ်ဘၣ်မနုၤလဲၣ်ဘၣ်မနုၤလီၤ ထံၣ်မနုၤလဲၣ်ထံၣ်မနုၤလီၤသ့ၣ်ညါဘၣ် ဒီးမီၤဒီးအူယူၤ ဒီးမီၤဒီးအူယူၤညါနၤဧၢ. ပှၤဒီးပှၤဒူဖိတဝီဖိန့ၣ် နီၣ်ထီၣ်သးကိးဂၤဒဲးယဲၢ်နၤ ကနၣ်ဒီးဝဲဒီးထွံၣ်ဖိထိးဖိသ့ၣ်ဒီး မ့ၢ်ဒီးမီၤဒီးအူယူၤလဲၤလိာ်ဒီးအဘၣ်ဒီးက့မတၤဒုလဲၣ် ကနၣ်ကနၣ်ဒီးမီၤပၠးခီခီအူယူၤပၠးပၠးခီနၤဧၢ. ပှၤနၤတၢ်တဲပှၤဒီမါဝၤအိၣ်ကဒီးဝဲခံဂၤယဲၢ် ဖုပှၢ်ကံန့ၣ် ဝဲပဒိးပဒိး ဟ့ဒီးထွံၣ်ပျုၤထွံၣ်စှၤသ့ရ့ၣ်ဖဲလဲၣ်နၤ ဟ့ဒီးတမ့ၢ်ဒီးတီၤတလ့ခါဒီး မ့ၢ်လူၤဘၣ်ကၠီမိၢ်ဒုးမ့ၢ်ဝဲလီၤ. မ့ၢ်အူယူၤမးတဘၢဘၢန့ၣ် မ့ၢ်မဲာ်ဃံညၣ်ဝါမ့ၢ်ဝဲလဲၣ်. တၢ်အူယူၤအူယူၤမီၤမီၤဘၢဘၢန့ၣ်ဒီး ပှၤဘၣ်မံပှၤဘၣ်ဂဲၤဒီးမီၤလဲၤလိာ်ဒံး တၢ်သ့ၣ်ညါတၢ်ပာ်ကဲတအိၣ်လဲၣ်နၤ ထွံၣ်သ့ၣ်ရ့ၣ်ဧါ. ပှၤမၤကွၢ်ဂီၤနဲဒၣ်န့ၣ် နတလီၤဆီဒီးထွံၣ်လၢထိးသ့ၣ်ရ့ၣ်ဘၣ်. တၢ်လၢထွံၣ်လၢထိးသ့ၣ်ရ့ၣ်န့ၣ် တၢ်တဲဒၣ်တဘျီခီၣ်ဒီး နၤသ့ၣ်နၤကသ့ၣ်ဂ့ၤန့ၣ် နတၢ်စူၤတၢ်ဆါတခိၣ်န့ၣ် ဒ်သိးလၢထွံၣ်လၢအမီၤတၢ်သ့ၣ်ရ့ၣ်န့ၣ်လီၤ တၢ်တဲ ပှၤမုၢ်ပှၢ် န့ၣ်နဟးတဲကြီမနုၤလဲၣ် နဟးဒိလိာ်ပှၤလၢထွံၣ်ဒံး ယတၢ်စူၤတၢ်ဆါလီၤဃာ်ထွံၣ်တၢ်စူၤတၢ်ဆါနတဲတၢ်ခါန့ၣ်မ့ၢ် နပာ်ယဲၢ်အခီပညီယဲၢ်လဲၣ်ဟါ. ဒီးနၤမ့ၢ်တဲဝဲဒၣ် တဘျီတခီၣ်နာ်က့သ့ၣ်ဂ့ၤ တဲဝဲဒၣ် နမ့ၢ်တဒိးန့ၢ်ဘၣ်စက့ဘၣ်န့ၣ် နနာ်သ့ၣ်မတၤဘၣ်တဘျီခီၣ်နအိၣ်နပဒိးပဒ့ၣ်ဟးတဲတၢ်ကၠီၤကျီၤတဂၤ ဟးထံၣ်နီၤတဂၤတဲတၢ်တဂၤကဲန့ၣ် ထွံၣ်သ့ၣ်မတၤဒီးတဘျီခီၣ်ဒီးတမ့ၢ်လၢတီၤတလ့လါဘၣ်ကၠီခါဘၣ်ဆၣ်သနာ်က့ဒီး မ့ၢ်ကထံၣ်တၢ်ကမီၤတၢ်တကၠိကၠိအီၤဒီး တၢ်န့ၣ်နနာ်န့ၢ်ထွံၣ်ဒီး နတဲလၢထွံၣ်တၢ်သ့ၣ်ညါပာ်ကဲဒိၣ်န့ၣ်နၤ နပဒိးပဒ့ၣ်နာ်န့ၢ်ဝဲဒၣ်ထွံၣ် နာ်န့ၢ်ဝဲမုၢ်ပှၢ်ဒံးဘျီဒီး နၤန့ၣ်မၤဒီးအိၣ်စၢၤနၤတဘၣ်ယံၤဘၣ် ပှၤဖုပှၢ်တၢ်ဆါတခိၣ်အံၤ ပှၤမုၢ်ပှၢ် နဲဒၣ်န့ၣ် နမ့ၢ်ဟးဒိတၢ်ဟးဒိလၢကၢ်ဃဲၤ နဲနဟးဒိလိာ်ပှၤလၢထွံၣ်လၢထိးဝဲလဲၣ်နၤအံၤ ဒီးနမ့ၢ်သ့ၣ်ညါသး နဂ့ၢ်နကျိၤန့ၣ်ဘၣ်လၢတၢ်တဲအီၤ သးတဲနမ့ၢ်လၢသူၣ်ဒိၣ်သးဖျိးလီၤက့ဘၣ် တၢ်ထွံၣ်မီၤဒီးမီၤဒီးဝဲန့ၣ် နဘၣ်လိၣ်လဲၤတဲစိၤတဲစး နတဲစိၤတဲစးန့ၣ် တၢ်လၢမီၤဒီးမီၤလီၤတဲဝဲဒၣ် အဝဲန့ၣ်တတဲအါလၢၤက့ဘၣ် အိၣ်ဒီးဝဲဃိကဒိန့ၣ် ပှၤပမ့ၢ်တဲလၢတဝီသးပှၢ်န့ၣ် တၢ်တဲဝဲဒၣ်အဟံၣ်ဖိဃီဖိတဒူၣ်န့ၣ် အိၣ်ဒၣ်တဝီသးပှၢ်တဂၤ အမါတဂၤဒီးအဖိမုၣ်တဂၤနၤ အဖိမုၣ်တဂၤန့ၣ် တၢ်တဲဝဲဒၣ်ဖဲန့ၣ်ဒ်အသးနံၣ်ဒၣ်ကဘၣ်နံၣ် 20, 23, 22, 23 ယဲၢ်လံ အဖိမုၣ်မုၣ်ကနီၤထီၣ်လံမး ဘၣ်ဆၣ်သနာ်က့အဖိမုၣ်တဂၤန့ၣ် တမ့ၢ်လၢပှၤကလီကလၤထါမတၤအံၣ်စပရ့ယဲၢ်ဘၣ် မ့ၢ်ဘၣ်ဃးလၢခးကျိခးဝါဒ်သိးမိၤဆိ အိၣ်ဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ်ကသ့ၣ်မၤဝဲသ့ ဒ်သိးလၢတၢ်ထိသ့ၣ်မတၤတၢ်တဲာ်သ့ၣ်မတၤမၤသ့ တကးန့ၣ် အဝဲကျၢဝဲဒီးတၢ်အူတၢ်ပီယဲၢ် ဘၣ်မနုၤလၢညါပူၤကွံာ်န့ၣ် သီခါပှၢ်အိၣ်ဒၣ်တပၤ အဝဲဟးတီထွဲလၢခ့ပူၤလၢပှၢ်ပူၤန့ၣ် ဟဲတုၤဝဲလၢတဝီသးပှၢ်အဒူအတဝီကွၢ်တဝီသးပှၢ်ဒီးတၢ်ဖိမုၣ်အိၣ်ထီၣ်အိၣ်လီၤနာ်က့သ့ၣ်တၢ်တဲဝဲဒၣ် ဒ်သိးပိာ်တၢၢ်ပိာ်ခွါယဲၢ်လီၤ. အဃိန့ၣ် ဖုသီခါတပၤန့ၣ် သိၣ်လိတၢ်အူတၢ်ပီ အဃိန့ၣ်ဒီးတဝီသးပှၢ်ဖိမုၣ်န့ၣ် တကျၢၤဒိၣ်ကျၢၤဆံးလီၤ. တၢ်အူတၢ်ပီန့ၣ် မ့မ့ၢ်လၢကစၢ်ဂီၢ်တဂၤဒီး နာ်လီၤသးပူၤယဲၢ်နၤ အဃိန့ၣ်ဒီး ခဲန့ၣ် ဘၣ်လၢထွံၣ်မီၤထိးဃုာ်လီၤန့ၣ် တဝီသးပှၢ်န့ၣ် အဖိမုၣ်န့ၣ် ဆ့ၣ်နီၤတဲသကိးတၢ်ဒီးအမိၢ်အပၢ်န့ၣ် ဟ့ၣ်ဒီးထွံၣ်သရၣ်အံၤဒီး ကိးနၤကိးနၤဒီး အတမီၤတၢ်အတအိၣ်ယူၤမးကဲကဲမး မ့ၢ်ဒီးတၢ်အံၤကထံၣ်တၢ်လီၤတိၢ်လီၤဆီဒီးကၠိကၠိနၤဧၢ, မ့ၢ်ကထံၣ်ဒီးဘၣ်ဃးလၢတၢ်တဂ့ၤတၢ်တဝါဘၣ်တၢ်အၢတၢ်သီဒီးကၠိကၠိဟးတၢ်အံၤ, တၢ်မိၢ်ကွၢ်ထီၣ်မ့ၢ်သးဒီးဖိမုၣ်နီၤ, ဒီးနတဲတၢ်ခါန့ၣ် နပာ်ခီပညီယဲၢ်လဲၣ် မိၢ်တဲ လဲၤထံၣ်လၢတၢ်တဂ့ၤတၢ်တဝါခါန့ၣ် တၢ်တဲမိၢ်, တၢ်လၢထွံၣ်နကွၢ်မး အိၣ်လၢညါလံၤလံၤအနံၣ်ပှဲၤလါပှဲၤတၢ်အတမီၤတၢ်ကီကီ အတအိၣ်ယူၤကီကီ မ့ၢ်မီၤန့ၣ် မီၤတထံၣ်တခွဲးတထံၣ်တခွဲး, အဃိန့ၣ်ဒီး အံၤအဝဲမီၤပၠး ခီခီအူယူၤပၠးခီခီဒီး ကထံၣ်ဝဲတၢ်အၢတၢ်သီတကၠိကၠိလီၤဒီး အမိၢ်တၢ်တဲအီၤမ့ၢ်ပၠးလဲၣ်နၤ, ခံမံၤတမံၤန့ၣ် ခါခါဘၣ်လၢပကိးဘုကိးဟု ပပုၢ်နုာ်ပာ်လၢဘုဖီမနၤဖီဝံၤလၢာ်လံ ကမ့ၢ်ကဘၣ်ဒီးတမျၢ်သ့ၣ်မနၤ ကဟဲဃုာ်ဒီးကဟဲတမျၢ်တၢ်ယဲန့ၣ်ဟါ မ့ၢ်ဘၣ်မိၢ်တၢ်တဲအီၤ, တၢ်လၢထွံၣ်န့ၣ် အမ့ၢ်မီၤပှၤကူပှၤကညီန့ၣ် မီၤတမံၤ, တၢ်အဝဲအူယူၤယၤနီၢ်ဆိဒ့ တၢ်သ့ၣ်တရၢန့ၣ်, ဒီးပၢ်တၢ်တဲအီၤအၢဒီးဖိမုၣ်နီၤ နတဲန့ၣ်ဘၣ်လီၤ ပၢ်တဲ ပၢ်ကနၣ်န့ၣ်ဘၣ်ယဲ, ဘၣ်မနုၤတၢ်လၢထွံၣ်သ့ၣ်တရၢန့ၣ် ဒီးအမီၤဒီးအူယူၤယၤန့ၣ် ဘၣ်သ့ၣ်ကထံၣ်ဝဲတဲပြူၤတဲပြဲၢ်တၢ်ဝံတၢ်ကျါတကၠိကၠိဟါ, ဒီးဘၣ်ဆၣ်သနာ်က့ဒီး ဘၣ်နီတမံၤဘၣ်လဲၣ် ထံၣ်တၢ်ဝံတၢ်ကျါတဲပြူၤတဲပြဲၢ်ဒီးအိၣ်ဒီးတဘျီခီဒီးကမီၤကအူယူၤယဲလီၤဒီး န့ၣ် တဘျီန့ၣ် ဒီဖိမိၢ်ဒီဖိပၢ်သၢဂၤန့ၣ် တဲတကိးဒၣ်ဝံၤလီၤန့ၣ် မံတဂၤလၢလီၢ်တဂၤလၢကျဲန့ၣ် တၢ်တဲဝဲမံ မံမံမံပၢၢ်တုၤလၢမုၢ်ဝါထီၣ်တဂီၤနၤ, အပၢၢ်တုၤလၢမုၢ်ဝါထီၣ်တဂီၤန့ၣ် ပှၤဟဲစံၣ်လၢတဝီသးပှၢ်ဟံၣ်ခီၣ်ထံးန့ၣ် နတၢ်ပိာ်ခွါတၢ်ဟဲစံၣ်မၤတူၢ်တူၢ်ကိး ဝ့ၢ်တဝီသးပှၢ်, ဝ့ၢ်ဖါတံၢ်, ဝ့ၢ်ဖါတံၢ်တဝီသးပှၢ် နီၢ်ထီၣ်သးလံဧါ, ဖလီၢ်နၤအံၤ, မ့ၢ်နအိၣ်လၢဟံၣ်ယၤ မ့ၢ်လဲၤမံလၢဟံၣ်ဃၣ်ဃၢၤဖျၢၣ်ဖျၢၣ်ဧါနၤအံၤဧါ တဝီသးပှၢ်တဲ အိၣ်အိၣ်အိၣ်, အပၢ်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  ဟဲကိးဒီးကိးအူယူၤကဲထွံၣ်မနၤကိးသ့ၣ်တဖၣ်န့ၣ် အူယူၤဖဲလဲၣ်နၤအံၤ, အိၣ်ခိးကၠီဖိ အိၣ်ခိးကၠီဖိဒွဲကပျၢ်ကရီမဲာ်သၣ်န့ၣ်, တဝီသးပှၢ်န့ၣ် ပျၢ်ကရီထီၣ်ဝဲမဲာ်ဖိနါဖိဝံၤန့ၣ် ကူၣ်ဘၣ်ထၢကူၣ်န့ၣ် ဟဲထီၣ်ဝဲဖြီဖြီဖြီ, ထံၣ်ပဟံၣ်မဲာ်ညါဟံၣ်ခီၣ်ထံးန့ၣ် ပှၤဒူပတဝီဖိန့ၣ် ဟဲအိၣ်ဖှိၣ်ရိဖှိၣ်န့ၣ် အိၣ်ညါဂၤ 10 ဘျဲၣ်ဘျဲၣ်နၤဧၢ, လၢကျါန့ၣ် တၢ်ပိာ်ခွါန့ၣ် ကွၢ်တၢ်ဖလီၢ်တၢ်တဲအီၤတဝီသးပှၢ်, နအိၣ်ဟံၣ်လီၤမုၢ်နၤနီၤ အဆိကမိၣ်နလဲၤမံလၢဟံၣ်ဃၣ်ဃၢၤတဖျၢၣ်အီၤဒီး, ဘၣ်မနုၤတၢ်တဝီသးပှၢ်န့ၣ် မၤသးလၢအဒိၣ်ထီၣ်သီဖိသၣ်ခွါခါနာ်က့သ့ၣ်ဂ့ၤဒီး, မၤသးနၢ်ဘူယံၤဒီးပှၤဝဲန့ၣ်, မၤပကတဲမၤဖျဲးမုၢ်နီၤအါယၤ ဖိသၣ်ယဲန့ၣ်မး, တဝီသးပှၢ်ကွၢ်လီၤ ဟဲဟဲ တၢ်တဲအဖိဒိၣ် တၢ်တဲန့ၣ်ကွၢ်တဲကွၢ်တဲနီၤ, ဟးဒွဲၣ်ထီၣ်သးဟံၣ်ယဲန့ၣ်တဂ့ၤ, ယဟံၣ်အုအီၣ်ဃုနပြဲးစဲးတနၢၤဘၣ်န့ၣ်, ယကကူးနပျီတၢ်တဲအီၤ, ဒီးသ့ၣ်ညါဒိၣ်ဝဲဒၣ်ကိးနၤလဲၤလိၤဒီးနတကိးဆၢပှၤ, ကိးဆၢကသ့ဧါ ဒိၣ်ဝဲ ဘၣ်လၢတပှဲၤကိာ်ပူၤဒီးကလဲၤကိးဆၢနီၤကလီၤတဝဲ, ကဲကဲကဲဖျီၣ်နၤ, ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, တၢ်သုဟဲမၤဒီဒူၣ်ဒီထၢလၢဂီၤနီၢ်ကမံၤမတၤဒ်တၢ်ဂ့ၢ်တၢ်ကျိၤကဲဖိဒိၣ် နဟဲကိးပသူမးဘၢၣ်ဘၢၣ်ဒီး တၢ်ဂ့ၢ်တၢ်ကျိၤရ့ဒိၣ်ဘၢၣ်ဘၢၣ်န့ၣ်ဟါဟါ ပှၤတၢ်ဂ့ၢ်တၢ်ကျိၤရ့ဒိၣ်ဝဲ တၢ်တဲအီၤဖါတံၢ်ဧၢ, ဖဲမနၤကီးန့ၣ် ထွံၣ်မီၤထွံၣ်အူယူၤန့ၣ်, နတနၢ်ဟူယၤတၢ်တဲအီၤ, ဒီးထွံၣ်အူယူၤဒီးပှၤနၢ်ဟူဝဲကိးဂၤဒဲး တၢ်တဲအီၤဖိဒိၣ်ဘၣ်လီၤ, ထွံၣ်ဟးအ့ၣ်သံပှၤကူပှၤကညီန့ၣ်, ဟဲဒိၣ်ဝဲထွံၣ်တဟးအ့ၣ်ပှၤကညီဘၣ်, ဒီးထွံၣ်တအ့ၣ်ပှၤကညီဒီး နတဲနကိးပသူမးဘၢၣ်ဘၢၣ်န့ၣ်ဖလီၤ တၢ်တဲအီၤဖါတံၢ် ထွံၣ်န့ၣ် အတၢ်အ့ၣ်သံပှၤကူပှၤကညီ တဟးအ့ၣ်ပှၤကညီနီတဂၤဘၣ်, တၢ်မၤလၢထွံၣ်သ့ၣ်ရၢန့ၣ် အတၢ်သံတဝဲဒၣ်, ဟါ, ထွံၣ်အသံ, ဒီးထွံၣ်အသံဘၣ်မနုၤလီၤဖိဒိၣ်, သ့ၣ်ညါယဲၢ်ဘၣ်တၢ်တဲအီၤဖါတံၢ် ဘၣ်ဆၣ်သနာ်က့ဒီး လဲၤကွၢ်လၢတၢ်ကတီၢ်ထံးလၢနကပၤန့ၣ် ထွံၣ်သံညါဖဲန့ၣ် ဖဲတဝီတဖျၢၣ်ပူၤလၢလိၤညါသ့ မ့ၢ်ဘၣ်တဲတၢ်ကတိၤလၢာ်ဖါတံၢ်, အဒီးလဲၤကွၢ်ဝဲဖဲထွံၣ်သ့ၣ်တရၢန့ၣ် အကၠိၣ်ကပၤန့ၣ် မ့ၢ်တၢ်ခီၣ်လူၤခီၣ်လီၢ်ခါန့ၣ် မနုၤလၢသ့ၣ်ညါဘၣ်, တမံၤမံၤတမံၤမံၤဒီး လဲၤကွၢ်စၢ်ပၠးဝံၤမး ဒီး ကဲဒိၣ်မုၢ်ပှၢ်ဒိၣ်ဖုပှၢ် မ့ၢ်ပကလဲၤကွၢ်စၢ်ပၠးဒ်သိးသိးတထံၣ်, တဘျီန့ၣ် ထွဲတၢ်လီၤသးခီၣ်န့ၣ် လွဲလွဲကါန့ၣ် ပာ်ဒီးဝဲဒၣ်မိၤဆိဒီပုၢ်ဝဲၢ်ခွါလွံၢ်ဂၤယဲၢ် ပှၤလွံၢ်ဂၤန့ၣ် ပျးတၢ်တဝီသးပှၢ်ခံလၢဒူပူသဝီဖိန့ၣ်, လဲၤဃုာ်လၢတဝီသးပှၢ်ဖိမုၣ်န့ၣ်နၤ, လွဲလွဲလွဲတၢ်န့ၣ် အံၤမ့ၢ်တၢ်တဲအီၤဖါတံၢ် ထွံၣ်သ့ၣ်ရၢဒီး အကၠိၣ်ဟဲက့ၤအိၣ်ကၠိၣ် ဟဲက့ၤအိၣ်ဖှိၣ်မးလဲၣ် ကိးဒုဒဲးဒီးဘၣ်ဒီးက့ၢ်မနုၤလဲၣ်နၤ ပှၤတဘျီန့ၣ်နၤကွၢ်လီၤယၤကွၢ်လီၤန့ၣ် ကွၢ်လီၤဝဲဃဲၤဃဲၤဃဲၤထွံၣ်သ့ၣ်တရၢဒီး တၢ်အ့ၣ်သံတခါလီၤမၢမၤယံၤနၤ, ဒီးခံမံၤတမံၤဖဲထွံၣ်ကၠိၣ်ကပိာ်ကပၤန့ၣ် တၢ်တဲတၢ်ခီၣ်လူၤခီၣ်လီၢ်န့ၣ် ဖျါထီၣ်ဘီသိၣ်ခီၣ်လီၢ်ယံၤ, ဒီးပှၤကညီခီၣ်လီၢ်ယံၤနၤ, အတၢ်န့ၣ်ဘံဘူစၢၤသၢဖဲန့ၣ်ပြးနၤ, ဝဲကွၢ်လီၤဝဲဃဲၤဃဲၤဃဲၤ, တဝီသးပှၢ်ကွၢ်လီၤဝဲဒၣ်အ့ၣ်ဟ့ၣ် ကဲ, ဒီးကွၢ်စၢၤလိာ်သးယဲၢ်နၤ တၢ်တဲအီၤဖိမုၣ်နီၤ, တဲဖိဒိၣ်မိၤဆိ, သုဒီပုၢ်ဝဲၢ်ခွါလွံၢ်ဂၤန့ၣ်သ့ၣ်, သုဟးဃုတၢ်လၢခ့ပူၤလၢပှၢ်ပူၤတၢ်ခီၣ်လူၤခီၣ်လီၢ်ဟဲသုကွၢ်သုတယာ်ဘၣ်လီၤမ့ၢ်ဧါ. တဘျီန့ၣ်ဒုးမ့ၢ်ဘၣ်ဃးလၢ မိၤဆိဒီပုၢ်ဝဲၢ်ခွါလွံၢ်ဂၤန့ၣ် ကွၢ်လီၤတၢ်ဃဲၤဃဲၤ, တၢ်ခီၣ်လီၢ်တခါဒီး ဒ်သိးဘီသိၣ်ခီၣ်လီၢ်မ့ၢ် တၢ်တဲအီၤဖါတံၢ် ဘီသိၣ်ခီၣ်လီၢ်, ဝ့ၢ်ဒီးဘီသိၣ်ခီၣ်လီၢ်တခါဒီး မ့ၢ်ခီၣ်လီၢ်လဲၢ်ရၤလဲၣ်. မ့မ့ၢ်လၢအဖိမုၣ်န့ၣ် ကွၢ်လီၤဝဲဃဲၤဃဲၤအါပာ်တဝဲဒၣ်, ဘီသိၣ်တခါဒီး တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ် တၢ်တဲအီၤ. တဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဒီး အကဲဒီး ဘီသိၣ်ဒ်လၢတကလုာ်လီၤ တၢ်န့ၣ်, ဘီသိၣ်ယူၤသ့မ့ၢ်ဝဲလဲၣ်. ဘီသိၣ်ယူၤသ့ဒုးယူၤသ့တမ့ၢ်ဘၣ် တၢ်တဲအီၤပၢ်, အကဲတဘၣ်ဒီးဘီသိၣ်ဝံနါဒီး တၢ်တဲအီၤ. ဟါ, ဒီးဘၣ်မနုၤဃိနဘၣ်ဆိကမိၣ်လၢဘီသိၣ်ဝံနါလီၤ ဖိမုၣ်နီၤ, ဒူပဒူပတဝီဒီး ဘီသိၣ်ဝံနါတဟဲလီၤတုၤပျီပျီဒီး, ဒီးနကွၢ်မ့ၢ်ဖဲတၢ်ကိၢ်တၢ်ဃၢၤန့ၣ်, အိၣ်ဒီးဘီသိၣ်အခီၣ်လီၢ်ဒီး တကးဘၣ်အိၣ်ဒီးလၢပှၤကူပှၤကညီအခီၣ်လီၢ်န့ၣ် နကွၢ်ဝဲ, အခီၣ်လီၢ်ဒီးဘီသိၣ်ခီၣ်လီၢ်န့ၣ် တၢ်လဲၤဝံၤဝးဝံၤဝးဖဲန့ၣ်တကျိၤဃီလီၤ တဝဲ, တမ့ၢ်လၢခံဂၤတဂၤကဲတမ့ၢ်ဘၣ်. ခံမံၤတမံၤဒီး ဘီသိၣ်မ့ၢ်ဟဲလီၤအီၣ်တၢ်ဖဲဘၢဘၢဒီး, ဘၣ်မနုၤလၢပှၤကညီန့ၣ် ဟဲဘူၣ်လဲၣ် တၢ်တဲအီၤ. အံၤန့ၣ် သးတၢ်ဆိကမိၣ်မ့ၢ်တကမၣ်ဒီး ကဘၣ်တၢ်ဘီသိၣ်ဝံနၤလီၤ. ဝ့ၢ် တၢ်ပိာ်ခွါဖဲကွၢ်ပသူန့ၣ် ကွၢ်ဒီး မဲာ်သၣ်လီၤဝါကၠီဒီးနတၢ်အံၤ တဝီသးပှၢ်, မၤဒီးကၠီလီၤနတၢ်အံၤ, ဒုးတဝီဒီး မ့ၢ်ဘၣ်ကွၢ်ဆိမဲာ်လၢဘီသိၣ်သ့ၣ်မတၤဒီး ပတဲတဲဒီးနတၢ်အံၤလၢဘီသိၣ်ဝံနၤဒ်မၤကဲလဲၣ် ဒီးထွံၣ်ဖိထိးဖိသ့ၣ်ရၢၢ်အံၤသံလၢာ်လိာ်ညါသ့နတၢ်အံၤဒ် ဒီးပှၤဒူဖိတဝီဖိဆၢထၢၣ်ကွၢ်တၢ်လဲၤပဲာ်ထီၣ်စုတဂၤ ရၤကွၢ်လၢအၢဒီးတၢ်တဲအီၤတဝီသးပှၢ်, မ့ၢ်န့ၣ်မၤကၠီလီၤနတၢ်အံၤဟါ, ဒီးဘီသိၣ်ဒီးဟဲလီၤအီၣ်တၢ်လၢဒူပူၤသဝီပူၤ စ့ပသ့ထုးပထွံၣ်ပထိးသ့ၣ်ကျါဘျီဒုးမၤယလီၤ. တဝီသးပှၢ်တဲအီၤခါခါနာ်က့သ့ၣ် ပတယာ်တဘၣ်ဒံးဘၣ် မ့ၢ်ဘီသိၣ်ဝံနၤဒီးဘီသိၣ်ဝံနၤဒီး တၢ်မၤသးဖိမုၣ်န့ၣ် ခါမၤဆ့ၣ်ဝဲကဲန့ၣ်မး, တခံမံၤတမံၤဟီဒီး မ့ၢ်ဘၣ်ဃးလၢပကခိးကွၢ်ဒီး တၢ်မၤမ့ၢ်လၢမ့ၢ်လၢမုၢ်နၤတၢ်ခံးန့ၣ် တၢ်ပလီၢ်ဂ့ၤန့ၣ်တၢ်အိၣ် တၢ်တဲအီၤဖိသ့ၣ်လံၤသ့ၣ် ဒီမုၢ်ပှၢ်ဒီပူၤပှၢ်ဒူဖိတဝီဖိသ့ၣ်, မုၢ်မ့ၢ်နၤတၢ်မ့ၢ်ခံးန့ၣ် သုတဘၣ်လိၣ်စံၣ်လီၤလၢကီၢ်လၢဒ့နီတဂၤလၢၤလၢၤ တဂၤလၢၤတဂ့ၤ, အိၣ်က့ၤလၢတဂၤကစၢ်ယံၤဒီးကစၢ်ဃီန့ၣ် ပှၤမ့ၢ်ဟဲကိးနသုဟဲကွဲနသုလၢမုၢ်နၤတၢ်ခံးန့ၣ် အုၣ်တီၢ်ကြဲးရ့ သုကဒ့ပိာ်အသုကြဲးပံးဘၣ်ခဲလၢာ်, ကိးဆၢတဂ့ၤ စံၣ်လီၤလၢကီၢ်လၢဒ့တဂ့ၤ, ခံမံၤတမံၤန့ၣ် ထွံၣ်အကၠိၣ်သ့ၣ်တဖၣ်န့ၣ် လဲၤခူၣ်လီၤဘၢလဲၤမၤဝၤဘၢက့ၤခဲလၢာ် တၢ်တဲအီၤ. ပှၤတဝီသးပှၢ်န့ၣ် ဖျဲလီၤဖဲန့ၣ် ပြဲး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 ဝံၤလီၤန့ၣ် ပှၤဒူဖိတဝီဖိတနီၤနီၤလဲၤခူၣ်လီၤဘၢလဲၤမၤဘၢလီၤက့ၤဝဲထွံၣ်အကၠိၣ်သ့ၣ်တဖၣ်န့ၣ်, တဘျီန့ၣ် တဝီသးပှၢ်ဒီးတၢ်တဲဝဲဒၣ်အဖိမုၣ်န့ၣ် ဟဲက့ၤဝဲလၢဟံၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲဟံၣ်ခီၣ်ထံးဘျီဒီး က့ၤထီၣ်ဝဲဟံၣ်ပူၤန့ၣ် က့ၤထီၣ်တုၤလၢဟံၣ်ပူၤလီၤ တဝီသးပှၢ်အဖိမုၣ်န့ၣ် အသူၣ်တမုာ်သးတမုာ်ဘၣ်နၤ, ဘၣ်မနုၤဃိလဲၣ် ဘၣ်အိၣ်ဖဲတဝီပူၤဒီး ပကတဲလၢပိာ်မုၣ်နာ်က့သ့ၣ်န့ၣ် အဝဲဒူကိးဒိၣ်န့ၣ် ပိာ်ခွါကၢ်ဃၢၤဒံးမးအီၤန့ၣ်, တမ့ၢ်လၢပိာ်မုၣ်ကလီကလး ထါမဒါအံၤစဖရယ့ၢ်ဘၣ်. တဘျီန့ၣ် တဲထီၣ်ဝဲပၢ်န့ၣ် ကဲတၢ်တဲအီၤပၢ် အအံၤဒ်မ့ၢ်ဘၣ်ဃးလၢဒူပူၤသဝီပူၤဒီး တၢ်ကဲထီၣ်သးယဲဒ်ဘၣ်ဒီး ခဲမနၤကီးဒီး သးကဟးလူၤစၢ်ကွၢ်ဒူသဝီတဘျီဖိဧဲ တၢ်တဲအီၤ, ဒ်သိးဒီးတၢ်ပူၤဖျဲးအလီၢ်ကအိၣ်န့ၣ်, ဟ့ၣ် အမိၢ်တၢ်တဲအီၤ ဖိမုၣ်နီၤ မၤကဲန့ၣ် ပ့ၣ်အိၣ်လဲၣ် တၢ်တဲအီၤမိၢ်ဒဲး, နပိာ်မုၣ်ပိာ်မၢၤန့ၣ် နဟးစၢ်ကွၢ်ကဒီးတၢ်တဂၤဒီး မိၢ်သးတနၢၤလၢနဖီခိၣ်ဘၣ်, ဖိမုၣ်နီၤဧၢ တဘၣ်လိၣ်ဘၣ် တဘၣ်လိၣ်ဘၣ် တၢ်တဲအီၤ မၤကဲန့ၣ်တဂ့ၤ တၢ်တဲအီၤမိၢ်, နသ့ၣ်ညါလီၤမ့ၢ်ဧါ, သးဝဲဒၣ်သးမ့ၢ်ဒၣ်ပှၤကညီတဂၤလၢအိၣ်လီၤတၢ်အူတၢ်ပီက့လီၤ, တမ့ၢ်လၢအဖျဲးထၢန့ၢ်တဲဘၣ်ဆၣ်သနာ်က့န့ၣ်, မ့ၢ်လၢကစၢ်ဂီၢ်တဂၤဒီး ကစၢ်ကွၢ်ထွဲလိာ်သးသ့လီၤမၢ် တၢ်တဲအီၤ. တဘျီဒီးအမိၢ်န့ၣ် ဒီးသူၣ်ကိၢ်သးဂီၤလၢအဂီၢ်က့ တၢ်အဖိမုၣ်တဂၤအံၤလီၤ ဖိခွါတဝၢ်အိၣ်ဝဲအီၤတဂၤကျဲန့ၣ်, တဘျီဒီးအပၢ်န့ၣ်ကွၢ် အၢ ဒီးတၢ်တဲအီၤပိာ်မုၣ်ပှၢ် တမံၤတမံၤနဖိမုၣ်အသးမ့ၢ်နၢၤကဲန့ၣ်ဒီး ဘၣ်နီတမံၤဘၣ်. ဒီးအဖိမုၣ်တၢ်တဲအီၤန့ၣ်, အဃိန့ၣ် တၢ်တဲအီၤပၢ်ဧၢ သးမ့ၢ်ဟးလူၤစၢ်ကွၢ်လၢမုၢ်နၤတၢ်ခံးနာ်က့သ့ၣ်ဂ့ၤန့ၣ်, သးမ့ၢ်က့ၤကိးနသုန့ၣ် သုတဘၣ်လိၣ်အုၣ်ထီၣ်ကြဲးတဂ့ၤအီၤ. ဘၣ်မနုၤတၢ်လၢဘီသိၣ်ဝံနၤသ့ၣ်တဖၣ်န့ၣ် အခိၣ်နူာ်လဲၢ်ရၤမး အဖျဲးရၤမး အၢအၢသီသီရၤမး တၢ်သ့ၣ်တဖၣ်န့ၣ်, သးမ့ၢ်ဟဲက့ၤဘၣ်ဖုးန့ၣ် သးကတဲပၠးနသုတၢ်ခူသူၣ်, မ့ၢ်ဝံၤမးန့ၣ် မ့ၢ်အုၣ်ထီၣ်ကြဲး အုၣ်ထီၣ်ကြဲးအီၤ တၢ်တဲအီၤ. တဘျီန့ၣ်အမိၢ်ဒီးအပၢ်ဒီးတတဲအါတဲကၢ်လၢၤဘၣ်. တဘျီန့ၣ် အိၣ်ပၢၢ်တုၤလၢမုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါန့ၣ် ပှၢ်ပှၤဒူဖိသဝီဖိန့ၣ် တၢ်တဲဝဲဒၣ်အိၣ်လၢတဂၤကစၢ်အံၤတဂၤကစၢ်ခီခးတံၢ်အခံအကြဲးလၢကၠီနၤဧၢ, တၢ်မၤလၢဟံၣ်မဲာ်ညါန့ၣ် မၤဝဲဆိခံအမံၤအိၣ်ဆီဒီးတဖျၢၣ် တဖျၢၣ်တဖျၢၣ် ဒ်သိးဟးစၢ်ကွၢ်တၢ်လၢမုၢ်နၤတၢ်ခံးဒီး ကွၢ်တၢ်လၢမတၤလၢအယံၤဒီးကဖျါကၠိယံၤတစဲးဖိ တဝီသးပှၢ်အဖိမုၣ်ဒီးန့ၣ် ဟးလူၤစၢ်ကွၢ်တၢ်ဖဲန့ၣ် ယၢ်ခီ ယၢ်ခီ ယၢ်ခီနၤဧၢ, ကၠီဒီးကျိတခိၣ်မူးမူးနီၢ်နီၢ်ယံၤလီၤ, ဟးတီၢ်သးန့ၣ် ဟးတဂၤလီၤနၤ ပှၢ်ပျံၤထီၣ်ဘၣ်စ့နၤဧၢ. တၢ်တဲဒၣ်အဝဲဟးလူၤစၢ်ကွၢ်တၢ်ဖဲဒူပူၤသဝီပူၤန့ၣ် ကဘၣ်ဖဲန့ၣ်တသီ ခံသီ သၢသီလံ, တထံၣ်လၢတၢ်အၢတၢ်သီတၢ်ကီတၢ်ခဲဒ်ကဲထီၣ်သးနီတမံၤမံၤဘၣ်နၤဧၢ. လူၤစၢ်တၢ်ကွၢ်န့ၣ် ဘၣ်ဖဲန့ၣ်တသီခံသီနၤ ဘၣ်ဒီးကွၢ်တၢ်လီၤတိၢ်လီၤဆီတအိၣ်လီၤက့ဘၣ်အံၤ ဘၣ်ဒီးဘၣ်ဒီးဘၣ်သိၣ်တဒုန့ၣ်ဒ်ဖျိးလၢအယံၤလံ. တဘျီန့ၣ် ဟဲက့ၤလၢဟံၣ်န့ၣ် ဟဲက့ၤလၢဟံၣ်ဝံၤလီၤဒီး မၤတၢ်ဖဲန့ၣ်တနၤမုၢ်ဝါထီၣ်ကဒီးလီၤ. ဝဲနၤ တၢ်ပိာ်ခွါတၢ်လီၢ်လီၢ်န့ၣ် ဟဲစံၣ်လီၤလံနၤ, ဟဲစံၣ်ကိးဒီးတဝီသးပှၢ်န့ၣ် ဟဲစံၣ်မၤတူၢ်တူၢ်ဝဲ တဝီသးပှၢ်, ဝဲတဝီသးပှၢ်, တဝီသးပှၢ်တဲ နၢ်ဟူလံ နၢ်ဟူလံ, တဘၣ်လိၣ်ကးဘၣ် ယအိၣ်ဟံၣ်ခဲလၢာ်ဖျၢၣ်ခဲလၢာ်ဖျၢၣ်လဲၣ် ပှၢ်, နကးယဲကလဲၤကျိၤဘၣ်နခိၣ်သၣ်ဃံဒီး ဘၣ်လီၤ ဟဲစံၣ်န့ၣ် ဟဲစံၣ်ဃုနမဲာ်ချံလီၤတဲာ်ဝဲ မတၤဒုလူၤမတၤဒုဃိနၤလီၤ. ဟဲထီၣ်မ့ၢ်တုၤမး တဲဒၣ်အ့ၣ်အ့ၣ်စ့စ့ဒီးတၢ်တဲအီၤ, ဝဲတၢ်တဲအီၤဖါတံၢ်, တဲဒၣ်အ့ၣ်အ့ၣ်စ့စ့တချုးဘၣ်နၤဧၢ တဲဝဲဒၣ်, တၢ်အ့ၣ်တၢ်ကျိၤန့ၣ် အရ့ဒိၣ်ဒိၣ်န့ၢ်ထွံၣ်သံဒံးတၢ်တဲအီၤ, ဟါ, အရ့ဒိၣ်ဒိၣ်န့ၢ်ထွံၣ်သံဒံး ပှၤကညီသံဝဲနၤန့ၣ်, ပှၤကညီတသံဘၣ်တၢ်ဝဲ, တဲပှၤကညီတသံဒီးမ့ၢ်, နဟဲကိးပသူကိးပတီၤလဲၤလိာ်ဖဲလဲၣ်တၢ်တဲအီၤဖိဒိၣ် ဒီးတၢ်တဲအီၤဖါတံၢ် ပှၤကညီတသံဝဲန့ၣ်မ့ၢ် လၢပှၤကျီၢ်ပှၤပနၢ်သ့ၣ်န့ၣ် သ့ၣ်ညါဒီဒူၣ် ဘိကိၣ်ဒီကရၢညါသ့တဝဲ, ဟါ, မ့ၢ်အီၤ, ဒီးမတၤဒုအဲၣ်သံ မတၤဒုအဲၣ်သံ ဖဲတၢ်ခိၣ်တၢ်ဃၢၤန့ၣ် ကွၢ်တၢ်ခီၣ်လူၤခီၣ်လီၢ်ဖျါယၤ, တၢ်ခီၣ်လူၤခီၣ်လီၢ်န့ၣ် ဘၣ်ထီၣ်ဘီသိၣ်ဝံနၤတဒုန့ၣ်လီၤသ့, ပှၤကညီခီၣ်လီၢ်ဒီးဘီသိၣ်တဒုန့ၣ် အခီၣ်လီၢ်န့ၣ် အတၢ်ဖျါဖဲန့ၣ်လီၤတၢ်တဲအီၤ, ကဲမ့ၢ်လဲၤကွၢ်စၢ်ပၠးလၢနကစၢ်ဖါတံၢ်, ပှၤနကးက့ၣ်ကးကိၣ်တၢ်ထီတၢ်လဲၣ်နၤ ကဲ မ့ၢ်ချၢအီၤ အလါ, ကးက့ၣ်ကးကိးထီၣ်ထီလီၤလဲၣ်နၤ မ့ၢ်ဝဲလဲၣ်ဖိဒိၣ်, ယကကျိးနခိၣ်သၣ်ဃံဒီးတၢ်တဲအီၤ, ကဲဖိမုၣ်နီၤ လဲၤတခီဘၣ်တဲ. ပှၤဘျီန့ၣ် အဖိမုၣ်နီၤကၠီထီၣ်ဒီးကျိတခိၣ်တထၢၣ်တဖျၢၣ်န့ၣ် စံၣ်လီၤပျးဝဲပၢ်ခံဒီး လဲၤပျးဝဲတၢ်ပိာ်ခွါန့ၣ်ခံန့ၣ် လဲၤလဲၤလဲၤ တၢ်ပိာ်ခွါန့ၣ်လဲၤတုၤန့ၣ် ကဲမုၢ်ဂၢ်သ့ၣ်ဖါတံၢ်သ့ၣ် ပျဲကျဲပျဲကျဲ, တဝီသးပှၢ်ဒီးအဖိမုၣ်န့ၣ် ဟဲတုၤလံတဝဲ. ပှၤတုၤလၢလဲၤတုၤန့ၣ် ကိးညါပှၤကျီၢ်ဖဲန့ၣ် သံညါတစှၤဒုဘၣ်န့ၣ်, ကွၢ်ဒၣ်ဖဲတၢ်ကိၢ်တၢ်ဃၢၤန့ၣ် တဝီသးပှၢ်ဆ့ၣ်နီၤကွၢ်တၢ်ဃဲ ဃဲဃဲ တၢ်အံၤဒ်ဘၣ်ဒီးပ့ၢ်ဘၣ်နၤ, အီၣ်ပသ့ၣ်ထုးပှၤကျီၢ်ဝဲပနၢ်သ့ၣ်ဒီး တမ့ၢ်လၢအီၣ်ဝဲယိယိယဲဒီး မၤသံအ့ၣ်သံဂီၤဝဲက့န့ၣ်လီၤမၢ်. အခိၣ်အဃၢၤဒီးကွၢ်ထီၣ်ဝဲဘၣ်ဒီးဘီၣ်သိၣ်တဒုအခီၣ်လီၢ်န့ၣ် အတၢ်လဲၣ်နဲၣ်လီၢ်လီၤ ဒီးပှၤကညီတဂၤန့ၣ် အခီၣ်လီၢ်န့ၣ် ဘံဘူစၢၤသၢဒီးဖဲန့ၣ်နၤဧၢ. အိၣ်နၤ တဝီသးပှၢ်န့ၣ် သူၣ်စိသးစိနၤ, ဒီးယဆိကမိၣ်သးလၢ အဝဲဖျိးလၢအယံၤဖးယံၤလံ တၢ်တသီခံသီတထံၣ်လၢဟဲမၤတံာ်တာ်တၢ်လၢက့ဘၣ်ဒီး, တၢ်ဆိကမိၣ်အံၤကမၣ်တၢ်ဖးဒိၣ်ညါမၢ်နၤဒၣ်အံၤ. ပှၤတဘျီန့ၣ် ပှၤဒူပရိဖိလၢအကျါတၢ်နၤ မုၢ်ပှၢ်ကံန့ၣ် ပှၤနၤ ဒိၣ်ဖု မၤက့ၤက့လီၤဒၣ်အံၤ, အဝဲအီၣ်ပှၤကျီၢ်ပှၤပနၢ်ဒီဒူၣ်ဒီထၢဒီး ကကုဒီး တၢ်မ့ၢ်စူၤလီၤဒီးကကုလၢ တနံၣ်ဒီးဒုး နကလဲၤထဲစံာ်ထဲလီၢ်ဒီးကဲလဲၣ်နၤဒၣ်အံၤ, ဒီးအီၣ်ပှၤအီၣ်ကျီၢ်အီၣ်ပနၢ်ဒီး တထဲန့ၣ်တဘၣ်ကလၢကယၤဃုာ်ဒီးပှၤကူပှၤကညီဒီး ပ့ၢ်ဘၣ်ဒၣ်ဒီးနကဘၣ်မၤလၢကျဲအဘၣ်တဘိဘိဒီးတဝီသးပှၢ် ကဲ, တဝီသးပှၢ်န့ၣ် ကွၢ်ဃီၤဃဲးဃဲး ကွၢ်ထီၣ်ဝဲဖိမုၣ်မဲာ်သး ကဲတၢ်တဲအီၤဖိမုၣ်နီၤ, လၢနၤမၤပၢ်တဲနဆိကမိၣ်ယလီၤ. နမ့ၢ်လၢသးတၢ်ဆိကမိၣ်တဂၤဒီး သးတအိၣ်ခိးတၢ်ဆၢကတီၢ်ယဲလၢၤဘၣ်. သးမ့ၢ်အိၣ်ခိးမ့ၢ်ဟးလူၤစၢ်ကွၢ်ဖဲဒူပူၤသဝီပူၤနာ်က့သ့ၣ်ဂ့ၤန့ၣ်, တမ့ၢ်လၢကဟဲလိၣ်ဖျါထီၣ်သးဘၣ်. သးကဘၣ်လူၤဖးထီတထံၣ်, တၢ်မၤသးမ့ၢ်လူၤဖးထီဒီး သးလိၣ်ဘၣ်ပှၤကညီကပျးသးခံနီၢ်သၢဂၤလွံၢ်ဂၤ တၢ်တဲအီၤပၢ်. မ့မ့ၢ်ဒ်န့ၣ်လၢဂ့ၤလံတဝဲဘၣ်နီတမံၤဘၣ်. ကွၢ်တၢ်ကိၢ်တၢ်ဃၢၤကလံၤကျါကလံၤကျါ မိၤဆိဒီပုၢ်ဝဲၢ်ခွါလွံၢ်ဂၤန့ၣ် တၢ်တဟဲပၢၢ်ထီၣ်နၤ. ကဲဖိဒိၣ်, တၢ်ဘှံးမ့ၢ်, နလဲၤစံၣ်ကိးပှၤဒီပုၢ်ဝဲၢ်ခွါလွံၢ်ဂၤန့ၣ်တထံၣ်, မ့ၢ်လၢသးအိၣ်တစဲးဖိနၤဝဲ. တၢ်ဂၤန့ၣ်သ့ၣ် စံၣ်မုာ်ယလီၤ, စံၣ်မုာ်ကိးမုာ်ယလီၤ ပှၤတန့ၣ် ပှၤခးချ့တဘၣ်ဘၣ်န့ၣ် လဲၤစံၣ်မးတူတူတူ လဲၤစံၣ်တုၤလၢ တၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ် ဟံၣ်ခီၣ်ထံးလီၤဒီး ကိးဝ့ဒိၣ်ဖု, ဝ့ဒိၣ်ဖု, ဝ့ဒိၣ်ဖု, ယူဟူ, ကၠူကရူ, အိၣ်နီၤယၤ တၢ်ဘှ့ၣ်ယုၢ် တၢ်သီၣ်တၢ်သဲ, ကွၢ်ဒီးဟံၣ်ပူၤဃီပူၤ ပှၤတအိၣ်ပှၤတၢ်နီတဂၤဘၣ်လၢ မ့ၢ်တၢ်လဲၤဃုတၢ်ဃးလၢခ့ပူၤလၢပှၢ်ပူၤဧါ. ဃၣ်ဝဲသးကဟဲက့ၤဒီး ကွၢ်လၢတၢ်ကတီၢ်ထဲန့ၣ် တၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ်ဖျါလံ. တၢ်ဖျါထီၣ်လၢအယံၤန့ၣ် ဟဲက့ၤညါဘှီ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 , တၢ်ပိာ်ခွါန့ၣ်ကိး ဝ့ဒိၣ်ဖု, ဝ့ဒိၣ်ဖု, လၢအံၤ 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 ပှၤလၢန့ၣ် ပှၤက့ၤစံၣ်ပြီပြီ မၤမ့ၢ်ဖျဲး မၤမ့ၢ်ဖျဲး. လၢန့ၣ်ဒီပုၢ်ဝဲၢ်ခွါလွံၢ်ဂၤန့ၣ် ကွၢ်သးမဲာ်သၣ်ကလံၤကျါကျါ ဒီးပှၤဘှံးမဲာ်ရၤဒီး ကိးပသူအူယူၤမၤဘၢၣ်ဘၢၣ်န့ၣ်ဖဲလဲၣ်. ပှၤတၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ် က့ၤစံၣ်တူတူတူ ဖျီတၢ်တဲအီၤဒိၣ်ဖု, ဝဲဒၣ်နကိးလဲၤလိာ်ဒီးဘၣ်မနုၤလဲၣ် နကိးတၢ်ထၢတကုၢ်ဒီး ဟဲက့ၤဘှီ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  တဲမ့ၢ်ဟဲက့ၤစံၣ်လိာ်ဘၣ်လီၤဘၣ်မံၤမံၤဧါ. တၢ်ဂ့ၢ်တၢ်ကျိၤအရ့ဒိၣ်အိၣ်နၤဧၢ တဲဝဲဒၣ်. တၢ်ဂ့ၢ်တၢ်ကျိၤအရ့ဒိၣ်အိၣ်, ဒီးမတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်အိၣ်လီၤ တဲဝဲဒၣ်. တၢ်ကဲထီၣ်သးမံၤမံၤဧါ. တၢ်ကဲန့ၣ် တၢ်ကဲထီၣ်သး တဲဝဲဒၣ်. တၢ်မ့ၢ်တဲပၠးနသုခဲအံၤတသ့ဒံးဘၣ်. တဲပၠးနသုတၢ်ဆၢကတီၢ်လဲၤခီလီၤလီၤလီၤ တဲဝဲဒၣ်. ကဲ လဲၤပၠးယခံလံန့ၣ်. ခံမံၤတမံၤန့ၣ် တမ့ၢ်လၢသးဟဲကိးနၤလၢသးတၢ်လိၣ်ဘၣ်တမ့ၢ်ဘၣ်. တဝီသးပှၢ်မၢသးဟဲကိးနၤ တၢ်တဲအီၤ. တဘျီန့ၣ် ဒီပုၢ်ဝဲၢ်ခွါလွံၢ်ဂၤန့ၣ် တက့ၤထီၣ်ဝဲလၢဟံၣ်ပူၤဃီပူၤဒီး ဘၣ်လဲၤပၠးဝဲတၢ်ပိာ်ခွါတၢ်န့ၣ်ခံန့ၣ်. ပှၤဝဲလဲၤလဲၤလဲၤဖၠၣ်ပူၤန့ၣ်တုၤလၢ ပနၢ်သံလီၢ်တတီၤလီၤန့ၣ် တၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ် လဲၤကွၢ်လီၤ ကၠီၤကျီၤဘီ ဒီးပနၢ်သံကျီၢ်သံဒီဒူၣ်ဒီထၢမး ဖီလီၤတၢ်တဲအီၤဖါတံၢ်, ဒီးမတၤဒုးကဲထီၣ်သးလၢကျီၢ်ဖိပနၢ်ဖိသံရၤလဲၣ်. တဝီသးပှၢ်န့ၣ်ဂဲၤဆၢထၢၣ်လဲၤပဲတုၤလၢချၢဃံန့ၣ် ဃဲ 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 ယါဒီးမီၤကျိဆၢဖျၢၣ်. တၢ်တဲအီၤဖိဒိၣ်, တၢ်ဂ့ၢ်တၢ်ကျိၤဒီးဘၣ်ထီၣ်ဘီသိၣ်လၢမဟါတဟါတဒုန့ၣ်လီၢ်လီၢ်လီၤနၤ နကွၢ်မးတၢ်ခီၣ်လုၢ်ခီၣ်လီၢ်အံၤ, တမ့ၢ်လၢတၢ်ဂုၤတၢ်ဂၤခီၣ်လီၢ် ဘီသိၣ်တဒုလီၢ်လီၢ်ဒီးပှၤကညီတဂၤန့ၣ် အခီၣ်လီၢ်လီၢ်လီၢ်, မ့ၢ်ပှၤကညီဟဲဒီးဘီသိၣ်ဟးတယာ်က့ၤတဘၣ်လၢၤနၤ. အံၤဒီးအီၣ်ပသ့ၣ်ထုးဒီးပှၤကျီၢ်ဒီးမ့ၢ်အီၣ်တဒုတခွဲးဒီးအီၣ်တုၤလၢလၢာ်န့ၣ်တတဲဘၣ် အဝဲအ့ၣ်သံဂီၤညါပှၤတၢ်တစှၤဒုက့ၤ. ပှၤအဃိန့ၣ်ဒီးလၢ နဒ့မုၣ်ဆိကမိၣ်သးတဲဝဲဒၣ် တၢ်တနံၤညါကလူၤဖးထီဝဲဒၣ်ထံၣ်မ့ၢ်လဲၤဃုနသုဒီး လီၤမၢ်ပ့ၤဒီးနၤန့ၣ်, လီၤမၢ်ပ့ၤဝဲဒၣ်တဲအီၤဖါတံၢ် တၢ်သီခံသီအံၤတၢ်တအိၣ်ဟံၣ်လၢဃီက့ဒီး, ဘၣ်လၢလဲၤဃုအီၣ်ဃာ်တၢ်လၢပှၢ်ပူၤဟဲက့ၤတုၤ ဘၣ်ဆၢဘၣ်တီၤနီၤ တဲဝဲသးဒိၣ်ဖုတၢ်တၢ်လဲၤကိးသး ကဲ မ့ၢ်နမံၤမ့ၢ်ဒီး လဲၤပၠးဒ့မုၣ်ခံသ့လီၤမ့ၢ်ဧါ တၢ်တဲအီၤ. သ့သ့သ့တဲဝဲဒၣ် ပကဲထီၣ်ပိာ်ခွါ ပကဲထီၣ်မိၤဆိဒီးဘၣ်နီတမံၤဝဲလဲၣ်တဲဝဲ. ကဲမ့မ့ၢ်ဒ်န့ၣ်ဒီးဂ့ၤလံတဲဝဲဒၣ် အီၣ်မ့ၤအီထံဒီး ကဲဖိမုၣ်နီၤ, တမံၤမ့ၢ်ဒီး ဖိဒိၣ် လဲၤအီၣ်မ့ၤအီထံလၢဖါတံၢ်လံန့ၣ်ဝံၤလီၤ. အီၣ်မ့ၤအီထံမ့ၢ်ဝံၤမးဒီးသုစးထီၣ်ကဒါတၢ်ရဲၣ်တၢ်ကျဲၤဒီး ကဲဒူပတဝီဖိသ့ၣ် မ့ၢ်ဘၣ်ဃးကျီၢ်ပနၢ်ဖိလၢသ့ၣ်ရဲၣ်န့ၣ် လဲၤခူၣ်လီၤက့ၤခဲလၢာ်တၢ်တဲအီၤ. မၤဘၢန့ၣ် ခုလဲၤစၢၤယဲန့ၣ် နအုၣ်နဖးထီၣ်မး တၢ်လၢကျီၢ်လၢပနၢ်န့ၣ် အဘျုးအဖှိၣ်ဒီးပှၤကူပှၤကညီလီၤ. ကျီၢ်ပနၢ်မ့ၢ်တအိၣ်န့ၣ် ပှၤကူပှၤကညီလီၤဒိသုသ့တၢ်တဲအီၤ. ပှၤတဝီသးပှၢ်န့ၣ် ဟ့ၣ်လီၤတၢ်ကလုၢ်အီၤန့ၣ် တၢ်တဲဝဲဒၣ်ပှၤပှၤဒူဖိတဝီဖိလၢတၢ်သူၣ်တဖျၢၣ်ဃီသးတဖျၢၣ်ဃီပူၤန့ၣ် ပှၤလဲၤခူၣ်လီၤဘၢလဲၤမၤလီၤဘၢက့ၤအကျီၢ်လၢပနၢ်န့ၣ် မ့မ့ၢ်လၢတၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ်ဒီး ဟဲအီၣ်သကိးဝဲမ့ၤဖိထံဖိလၢတဝီသးပှၢ်ဟံၣ်ဝံၤလီၤဒီး တဝီသးပှၢ်ဖိမုၣ်န့ၣ် ပှၤတဆံးထီၣ်သးလံနၤ, မၤထီၣ်ဝဲကျိဖိ, ထၢၣ်ဖိမီၤဖိ, ကျိချံတၢ်အူတၢ်ပီမၤဘၣ်စပၢၤစၢၤ, တၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ်သ့ၣ် ကတဲာ်ကတီၤဘၣ်ကျိချံပှၤသၣ်ဒီးဝံၤလၢာ်လံ တၢ်တက့ၤတဘၣ်လၢဟံၣ်နီတပဲာ်ဒံးဒီး, ပှၤတုၤလၢကတဲာ်ကတီၤသးဝံၤလၢာ်လီၤဒီး တဝီသးပှၢ်ဒ့မုၣ်န့ၣ် ဖိမုၣ်န့ၣ် တဲကဲမိၢ်ပၢ်ဧၢ ကဖျီဆိဒီးပဲာ်ဒီးနီၤ ကဲတၢ်တဲအီၤကၠီ, ဖျီတခီ တဘျီန့ၣ်လွံၢ်အယီၢ်န့ၣ် တၢ်တဲဝဲဒၣ်ထိလီၤခိၣ်လၢ တၢ်တဲတဝီဃၢၤဒီးဖျီန့ၣ် ဟးလူၤစါကွၢ်တၢ်ယၢ်ခီ, ယၢ်ခီလဲၤယံာ်ထီၣ်ယံာ်ထီၣ်နၤဧၢ, ပှၤပမ့ၢ်တဲကဒီးလၢသရၣ်ကၠီၤထ့ကဒီးတကပၤန့ၣ် တၢ်တဲဝဲဒၣ်အဝဲဟဲက့ၤတၢ်ဟဲက့ၤဟဲက့ၤန့ၣ် ကဘၣ်က့ၤတဂၢၢ်ဒီးဝဲတဝီလၢတၢ်မဲာ်ညါတဖျၢၣ်န့ၣ် ကဘၣ်ထီၣ်ဖဲပှၤဒူပှၤသဝီတဖျၢၣ်န့ၣ်က့လီၤ. အဝဲက့ၤထီၣ်က့ၤထီၣ်ဘူးလီၤန့ၣ် တၢ်တဲလၢတၢ်မဲာ်ညါန့ၣ် အဝဲထံၣ်ဝဲလၢဘီသိၣ်ခီလီၤနၤဧၢ. သရၣ်ကၠီၤထ့န့ၣ် အဝဲလဲၤဃီၤဖြီဖြီဖြီကိၢ်လီၤဝဲ ဆ့ၣ်နီၤကွၢ်လီၤဝဲဃဲ ဃံၣ်ညီတကၠီၤခီၣ်န့ၣ်, ကွၢ်ဒီးဘီသိၣ်တဒုဒီးခီလီၤတအ့ၣ်မး, အဝဲတလၢ်လၢအစုညါန့ၣ် ပှၢ်နၤ ဘိကဒီထါညါဒီးနၤ, တၢ်ဝဲဘီသိၣ်ဝံၤနၤခီလီၤမး, ကွၢ်ဒီးဝဲတၢ်ထိဒီခိၣ်အခီလီၢ်န့ၣ် လဲၤဒၣ်လၢပှၤဒူပှၤသဝီလၢန့ၣ်တကပၤန့ၣ် တမံၤမံၤတမံၤမံၤဒီးကဘၣ်က့ၤကျဲဖဲပှၤသဝီတဖျၢၣ်န့ၣ်လီၤ. မ့ၢ်ဒီးပှၤဒူပှၤသဝီမ့ၢ်လီၤဘၣ်တၢ်ကီတၢ်ခဲဒီး သးကဘၣ်မၤစၢၤတလီၤဒီးတၢ်အံၤဒီး, တဝီဝဲဒၣ်သရၣ်ကၠီၤထ့န့ၣ် တကၢထီၣ်ခံဒီးဖျီဒီးဆူမဲာ်ညါ လၢဆူမဲာ်ညါဖဲန့ၣ် ခံန့ၣ် ခံခါသၢခါလဲၣ်တၢ်တဲဒၣ်, လၢတၢ်မဲာ်ညါန့ၣ် ပှၤဟဲတဖှဲး, ပှၤဟဲတဖှဲးန့ၣ် တမ့ၢ်လၢပှၤယံၤပှၤယီၤယံၤဘၣ်, ဘၣ်ဒီးတဝီသးပှၢ်အဖိမုၣ်ဒီး ပှၤဒီပုၢ်ဝဲၢ်ခွါလွံၢ်ဂၤန့ၣ် ပှၤသရၣ်ကၠီၤထ့ထံၣ်အီၤဒီး တချုးစးဒၣ်ဒီးအမံၤမတၤဒ်တၢ်ဂ့ၢ်တၢ်ကျိၤဒီး တၢ်ပိာ်မုၣ်န့ၣ် ကလုၢ်သီၣ်န့ၣ် ဟဲ တဝဲ, ပတုာ်ပတုာ်, စံၣ်လီၤက့ၤရံနီၤတဝဲ, နစံၣ်မ့ၢ်ဘူၣ်ဒီးနကပာ်ဘၣ်ဒီးကျိတဝဲ, ပညိၣ်ဝဲသရၣ်ကၠီၤထ့ဒီးကျိန့ၣ် တၢ်ပိာ်မုၣ်ဒီးန့ၣ် ဟဲဃီၤပြီပြီ, သရၣ်ကၠီၤထ့တဲအီၤဖျဲၣ် တဲအီၤဒ့မုၣ်, တဲနမၤကလဲၣ်တၢ်န့ၣ် ပညိၣ်ဝဲလၢကျိဟီ, ဟဲတဝဲဒ့မုၣ်ဒ့မၢ်တဂ့ၤ, သးဝဲဒၣ်သးကၠီတအိၣ်ဘၣ် သးမိၢ်သးပၢ်န့ၣ် အဖိအိၣ်သးတဂၤလီၤ သးပုၢ်သးဝဲၢ်တအိၣ်ဘၣ်, ကိးသးလၢဒ့မုၣ်တဂ့ၤတဝဲဒၣ်, နအံၤဘီသိၣ်ဝံၤနၤ, နဆိကမိၣ်န့ၣ်စံၣ်ကပူၤဧါ တၢ်တဲအီၤမုၢ်ဆါခီနာ်က့သ့ၣ်ဂ့ၤ ဒီးသရၣ်ကၠီၤထ့တဲအီၤဒီး သးလဲၤကဲဒီးဘီသိၣ်ဝံၤနၤစံးလဲၣ် ဒၣ်သးဟဲက့ၤဘၣ်လၢကျဲဆၢၣ်ပူၤတီၤလဲၣ်. တဘၣ်လိၣ်လံၣ်အရ့တဝဲဒၣ် ပှၤဃုအီၣ်ဒၣ် ပှၤဃုအီၣ်ဒၣ်န့ၣ် ပှၤတတဲလီၤပှၤသးလၢပှၤဃုအီၣ်ဒၣ်နီတဂၤဘၣ်, ပှၤအၢပှၤသီန့ၣ် ပှၤတတဲသးလၢပှၤအၢပှၤသီနီတဂၤဘၣ်. အဃိန့ၣ် သးထံၣ်ထွဲပိာ်ထွဲနခံလံတဘျီညါန့ၣ် နကဲထီၣ်ဘီသိၣ်ဝံၤနၤလီၤတၢ်တဲအီၤ, နဃိးမ့ၢ်ဘူၣ်ဃိးဒံး ယကခးနၤဟၢဖၢဒီးကျိဒံးတၢ်တဲအီၤ. ဒီးသရၣ်ကၠီၤထ့န့ၣ် ကွၢ်ဃီၤဃဲၤဃဲၤဃဲၤဒီးတၢ်တဲအီၤဒ့မုၣ်, တနမဲာ်သၣ်ချံအိၣ်ဒီး နကွၢ်ဒီးနဆၢတဲာ်ဒီးပဲာ်ထံနီၤဖးမ့ၢ်မူမ့ၢ်နီၢ်ဒီး ဟးဆံထိသးယဲန့ၣ်တကသ့, ဒီးနမ့ၢ်တဲမၤယၤလၢဘီသိၣ်ဝံၤနၤယဲန့ၣ် နတၢ်ထီၣ်ထါမတၤဒုအိၣ်လီၤ, အဝဲဒၣ်ထီၣ်ထါလၤထးသ့ၣ်မတၤအိၣ်ယၤ ကွၢ်လီၤဝဲဃဲၤဃဲၤန့ၣ်မ့ၢ်တဝဲဒၣ် ဘီသိၣ်ခီလီၢ်န့ၣ် နခီၣ်လီၤလီၤဒံးဧါ နဟဲက့ၤကျဲဖဲ နဆိကမိၣ်တသ့ၣ်ညါဘၣ်န့ၣ်ဧါ ပှၤဒ်သိးယၤ နဆိကမိၣ်ယအီပီန့ၣ်. သရၣ်ကၠီၤထ့ကွၢ်လီၤဝဲဒီး ဘီသိၣ်ခီလီၢ်တၢ် အဝဲဟဲက့ၤပျးဝဲဘီသိၣ်ခီလီၢ်ယဲဒီး လၢတပှဲၤဟဲထံၣ်ထွဲခံလၢပှၤဆိကမိၣ်လိာ်လၢဘီသိၣ်ဝံၤနၤန့ၣ် ပှၤသရၣ်ကၠီၤထ့ကွၢ်ဒီးတချုးတဲဒီး တၢ်ပိာ်မုၣ်ကွၢ်ဃီၤန့ၣ် န့ၣ်န့ၣ် ပှၤသ့ၣ်ညါနတၢ်လီၢ်တၢ်ကျဲနခီလီၢ်လီၤန့ၣ် နတဲတၢ်တဘၣ်နီတကၠိၢ်လၢၤမးန့ၣ် ကဲ အံၤဒ်တမံၤမံၤဒီး ဘၣ်ယၤနၤလီၤတဝဲဒၣ်. တၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ် ကဲကဲကဲ တၢ်တဲအီၤ ကွၢ်ဝဲသရၣ်ကၠီၤထ့မံၤသးန့ၣ် ကဲတၢ်တဲအီၤကၠီ တမံၤတမံၤဒီး နတဲလိာ်သးလၢတမ့ၢ်ဘီသိၣ်ဝံၤနၤဘၣ်ဒီး ပကဘၣ်လဲၤနာ်လီၤလၢကျဲဒ်လဲၣ် တၢ်တဲအီၤ ကဘၣ်လဲၤနာ်သးလၢကျဲ သးကဘၣ်စ့ပၠးနသုကလဲၤသးတယာ်တဘၣ်ယဘၣ်တဝဲဒၣ် သးဟဲက့ၤလၢကျဲဆၢၣ်ပူၤတီၤယလီၤဒီး တၢ်ပိာ်မုၣ်တၢ်တဲအီၤ တမံၤမံၤတမံၤမံၤန့ၣ် လိၣ်အနၣ်ရံၣ်တၢ်တဲအီၤကၠီ အဝဲဒ်ဘၣ်ဖီၣ်ဃံးလီၤ ဘၣ်ယၤလီၤတဝဲဒၣ် တယၤတသ့ဘၣ် ကကူဒုးအီၣ်ဃုာ်လၢပှၤကူပှၤကညီဒုးတပ့ၢ်ဘၣ်နၤ. အတၢ်ဒီပုၢ်ဝဲၢ်ခွါလၢအဝဲကိးတဂၤန့ၣ် တဲဝဲကဲဒ့မုၣ် တမံၤမံၤဒီးမၤကဲဝံၤလီၤတဝဲဒၣ် ပက့ၤကွဲဆိဘၣ်ကၠီလၢဒူပူၤလၢသဝီပူၤ တၢ်တဲအီၤခွါ ပုၢ်ဒ့ သးကက့ၤကွဲဆိဘၣ်ကၠီနၤလၢဒူပူၤလၢသဝီပူၤ က့ၤမ့ၢ်တုၤန့ၣ် ပကစၢဘံဃာ်နၤတဝဲဒၣ် ဖဲပစၢဘံနၤအဆၢကတီၢ်ခါန့ၣ် ပှၤတၢ်သံတၢ်ပှၢ်မ့ၢ်ကဲထီၣ်သးတမံၤမံၤန့ၣ် ကဲဒၣ်နတၢ်ကမူၤနတၢ်ကမၣ်တမ့ၢ်ဘၣ် ပမ့ၢ်ဘၣ်ပျၢ်နၤဒီးပကပျၢ် တဘျီန့ၣ်သရၣ်ကၠီၤထ့န့ၣ် ကနၣ်ဒၣ်တၢ်ဃဲ သရၣ်ကၠီၤထ့ဆၢ ဂ့ၤဒၣ်တမံၤက့ သးကလဲၤကွၢ်လၢတၢ်အိၣ်သးလၢဒူပူၤလၢသဝီဒ်မ့ၢ်မတၤဒုးကဲသးလဲၣ်. တဘျီသရၣ်ကၠီၤထ့ဒီးချုးတဲတၢ်ဘၣ်မုၢ်န့ၣ် အဘံထီၣ်ဝဲသရၣ်ကၠီၤထ့စုဒီးပျံၤလံ ဟဲက့ၤကွဲဝဲသရၣ်ကၠီၤထ့န့ၣ် ဟဲက့ၤကွဲသရၣ်ကၠီၤထ့န့ၣ် ဟဲက့ၤ ဟဲက့ၤ ဟဲက့ၤတုၤ ဒူဒူဝီခိၣ်ထီန့ၣ် တၢ်ဘၣ်မုၢ်န့ၣ် ကိးပသူလံနၤ ဟ့ ဟ့ တဝဲဒၣ်အံၤ ဖီန့ၢ်ဘီသိၣ်ဝံနၤကစၢ်လံ ဖီန့ၢ်ဘီသိၣ်ဝံနၤကစၢ်လံနၤ ဝဲတဘျီန့ၣ် ပှၤဒူဖိတဝီဖိန့ၣ် ကတၢၢ်ဒီးဟုဧါ တနီၤနီၤန့ၣ် တၢ်ပျံၤတၢ်ဖုးန့ၣ် အိၣ်ပာ်လံဒီး ထံၣ်ထီၣ်ဝဲတဘျီညါပှၤဖီန့ၢ်လံမး ပှၤပှံၢ်ထီၣ်တနီၤန့ၣ် ပှၤကွံာ်ဝဲသရၣ်ကၠီၤထ့ဒီးလၢာ်ဒီးလ့ဟီၣ်ခိၣ်ကိၣ်လိၣ်မနုၤခိၣ်လိၣ်ပီၤပၤ ပီၤပၤနၤ သရၣ်ကၠီၤထ့န့ၣ် ကးဘၢဝဲဖဲမဲာ်သၣ်မဲာ်နါန့ၣ် ပှၤကိးဝဲအကပူၤကပၤန့ၣ် ပှၤကွံာ်ဒီးလၢာ်ဒီးပာ်ယ့ ဟီၣ်ခိၣ်ကိၣ်လိၣ်ဒီးပာ်ယ့ တနီၤနီၤလၢစုလိၤတၢ်ဒိးတၢ်လၣ်ဒီး ပှၤကွံာ်ဝဲသရၣ်ကၠီၤထ့န့ၣ် အတၢ်ဒီပုၢ်ဝဲၢ်ခွါလွံၢ်ဂၤန့ၣ် လူၤကြီလဲၤလိာ်နၤ, ခီခီခီဒိၣ်ဒၣ် ဟးကွံာ်ကါကြီဒံးကၢ်န့ၣ်တဂ့ၤသၢ, တၢ်ဂ့ၢ်တၢ်ကျိၤန့ၣ် တပီၢ်ထီၣ်လဲၤထီၣ်ဒံးဘၣ်က့ ဟးမၤကြီနၢ်စိၤတသ့ဒံးက့ဘၣ်. မ့မ့ၢ်တၢ်ပိာ်မုၣ်န့ၣ် က့ၤလၢတၢ်မဲာ်ညါန့ၣ် ပှၤထိၣ်ယံာ်ယီၤသးဃဲ က့ၤက့ၤ က့ၤက့ၤတုၤလၢအပၢ်ဟံၣ်ခီၣ်ထံးဘျီဒီး ပှၤနီၤ ပှၤဒူပရိဖိန့ၣ် သီၣ်ပၢလၢလၢပၢ်လၢ်လၢ် ပၢ်န့ၣ်ကွၢ်လီၤ, တဲဝဲဒၣ်သီၣ်ပၢလၢလၢပၢ်လၢ်လၢ် ဒီမုၢ်ပှၢ်ဒီပုၢ်ပှၢ်, ဒူပရိဖိသ့ၣ် ဖီလီၤတၢ်တဲအဖိမုၣ်နီၤ, နဟဲက့ၤကွဲမရၤလီၤတဲဝဲ. တဲဝဲပၢ်, တဘျီညါန့ၣ် ဖီန့ၣ်ဘိးသိၣ်ဝံနၤရၤကစၢ်ဒုးန့ၢ်လံတဲဝဲဒၣ်, အံၤန့ၣ် ပလဲၤထံၣ်လၢတဝီဃၢၤလၢယံၤန့ၣ်တကပၤန့ၣ် အခီၣ်လူခီၣ်လီၢ်တၢ်ပလဲၤပၠးန့ၣ် တၢ်တဂၤအံၤအခီၣ်လီၢ်န့ၣ် သးထံၣ်ပှဲၤမဲာ်လီၤတဲဝဲဒၣ်. ဒီးပၢ်တဲအီၤမ့ၢ်ယၤ ကခုဒီးဘၣ်ဒီးလၢပှၤကညီမုၢ်ဆ့ၣ်မုၢ်ဂီၤပှၤဂ့ၤပှၤဝါဒုးပ့ၢ်ဘၣ်. တမ့ၢ်ပှၤကညီမုၢ်ဆ့ၣ်မုၢ်ဂီၤပှၤဂ့ၤပှၤဝါဘၣ်ပၢ်တဲဝဲဒၣ်, သးသ့ၣ်ညါလီၤတံၢ်မးဒီးသးဖီၣ်ဘူၣ်ယံၤလီၤ. တၢ်တဲအီၤ မ့မ့ၢ်သးတသ့ၣ်ညါလီၤတံၢ်ဘၣ်ဒီး သးဟးဖီၣ်ကြီတဘူၣ်ယံၤဘၣ်. ပှၤဒီးအမိၢ်ဒီးပၢ်န့ၣ် ကွၢ်ဒၣ်ကျဲကျါဒီးပှၤဒူပရိဖိန့ၣ်ဝဲ တဲဝဲ မၤသံဝံၤလီၤ မၤသံဂ့ၤ မၤသံဂ့ၤတဲဝဲဒၣ်, မ့ၢ်ပှၤအၢပှၤသီပှၤဝံပှၤနါန့ၣ် ပာ်အိၣ်မူတဂ့ၤ. ဒီးကၠီထံန့ၣ် ကွၢ်ဒၣ်ကျဲကျါကျဲကျါနၤ တဘျီန့ၣ် မ့ၢ်ဘၣ်ဃးတဝီသးပှၢ်န့ၣ် ကွၢ်လၢပှၤဒီပုၢ်ဝဲၢ်ခွါလၢအဝဲၢ်ကိးကတၢၢ်တဂၤန့ၣ် ကဲတၢ်တဲအီၤ ဖိဒိၣ်, လၢနၤမ့ၢ်တၢ်ဆိကမိၣ်ကလီၤ, ဖိဒိၣ်ခွါတဂၤကဲဒၣ်ဘီသိၣ်ဝံနၤ ကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤ တၢ်တခါန့ၣ် သးတဲလီၤတံၢ်ဒုးဘၣ်ဒုးတဘၣ်ဘၣ်နၤ တၢ်တဲအီၤဖါတံၢ် ဘၣ်ဆၣ်သနာ်က့ဒီး မၤက့ဝံၤလီၤတဲဝဲဒၣ်, ဖီၣ်စၢဃာ်ဆိဘၣ်စၢၤအီၤန့ၣ်, ဖီၣ်စၢဃာ်အဆၢကတီၢ်ခါဒီး တၢ်သံတၢ်ပှၢ်လၢအဂၤတၢ်မ့ၢ်ကဲထီၣ်သးဒီး ပရၤမ့ၢ်အိၣ်ဒၣ်လီၢ်လီၢ်ဒီး ကဘၣ်မ့ၢ်ဒၣ်လၢပှၤဂ့ၤပှၤဝါလီၤ. မ့တမ့ၢ်နမ့ၢ်မၤသံယဲၢ်တဘျီဃီဒီး ပှၤဂ့ၤမ့တမ့ၢ် အမ့တမ့ၢ် ပှၤဝဲဒၣ်ပကတဲမၤလၢဘီသိၣ်ဝံနၤဘၣ်ဒီး ပှၤဂ့ၤကဘၣ်သံခီလီယဲၢ်ဒဲတိၢ်ဒဲးဘးရၤမး, ဒီးလၢတၢ်အၢတၢ်သီကစၢ်ဒီး ပလူၤတချုးအီၤယဲၢ်န့ၣ် တပ့ၢ်ယဲၢ်ဘၣ် ပကကွၢ်ဆိဘၣ်စၢၤအခီၣ်ခါ, အဃိန့ၣ် မ့ၢ်ဘံတံၢ်အီၤန့ၣ် ပကခိးကွၢ်ဆိဘၣ်စၢၤအီၤ တၢ်တဲအီၤ တဝီသးပှၢ်ကနၣ်ဃီကျဲကျဲမ့ၢ်ဒီးယဲၢ်နၤဧၢ, ကဲကဲမ့ၢ်န့ၣ်ဂ့ၤလံ ကဲဒိဖိတဝီဖိသ့ၣ် က့ၤဆိဘၣ်စၢၤလၢတဂၤကစၢ်ဟံၣ်တဂၤကစၢ်ဃီဃီ, ကဲမ့ၢ်န့ၣ် ဖီၣ်တံၢ်ဃာ်ဝဲဖိဒိၣ်ဒံး စၢဃာ်လၢသးဟံၣ်ထူၣ်မဲာ်ညါတတၢၢ်န့ၣ်, ပှၤလဲၤစၢဃာ်ဝဲသရၣ်ကၠီၤထ့ဘ့ၣ် ဃီတ့ၢ်ခိၣ်ခီၣ်ထံးဖဲန့ၣ် တဘူးတယံၤန့ၣ် ဟံၣ်ထူၣ်ဖးဒိၣ်ဖဲန့ၣ်တထူၣ်န့ၣ် ပှၤစၢတံၢ်လၢချၢဃံဃဲ သရၣ်ကၠီၤထ့ဒီးဆံးနီၤဝဲဖဲန့ၣ်ဃိကဒိ တတဲပိာ်တဲအါဒ်ယဲၢ်မနၤဧၢ, ပှၤဒူဖိတဝီဖိတချုးက့ၤအီၤဒ် တဲဝဲဒၣ်ပှၤဝဲဒ်ဘီသိၣ်ဝံနၤလီၤတံၢ်လံဧါ, နကွၢ်မးတၢ်ပှၤကွံာ်ဒီးလၢၢ် ပှၤကွံာ်ဒီးဟီၣ်ခိၣ်ကိၣ်လိၣ်မး, အတၢ်လိၤတတဲာ်သွံၣ်တလီၤနီတတိၢ်ဒီး မ့ၢ်ပှၤကညီမုၢ်ဆ့ၣ်မုၢ်ဂီၤဝဲလဲၣ်. ဟ့, တဝီသးပှၢ်တၢ်တဲအီၤ ဘၣ်လံဘၣ်လံပှဲၤန့ၣ် ခိးကွၢ်ဆိဘၣ်စၢၤ, မ့ၢ်ဂ့ၤတမ့ၢ်ဂ့ၤန့ၣ် အဆၢဖျါတၢ်တၢ်တၢ်လီၤ. ခါန့ၣ် က့ၤဆိဘၣ်စၢၤလၢတဂၤကစၢ်ဟံၣ်တဂၤကစၢ်ဃီတခီတဝဲ, သုတၢ်ဖံးတၢ်မၤအိၣ်န့ၣ် သုလဲၤမၤ ပှၤတဝီသးပှၢ်ဟ့ၣ်လီၤမ့ၢ်လၢပှၤဒူဖိတဝီဖိတနီၤက့ၤ ပဒိးပဒ့တၢ်န့ၣ် မ့ၢ်ပှၤဒီပုၢ်ဝဲၢ်ခွါလွံၢ်ဂၤန့ၣ် ကွၢ်တၢ်ကျ့ကျါကျ့ကျါနၤဧၢ. တဘျီန့ၣ် တၢ်တဲပှၤဒီပုၢ်ဝဲၢ်ခွါလွံၢ်ဂၤနာ်က့သ့ၣ်ဂ့ၤန့ၣ် တဲလီၤသးဒီးတဝီသးပှၢ်အဖိမုၣ်န့ၣ် ခိးကွၢ်ဒီးတၢ်တနၤညါထံၣ် တၢ်တနၤညါဒီး ပကဟးလူၤစၢ်ကွၢ်လၢဒူပူၤသဝီပူၤဒံး မ့ၢ်တၢ်အၢတၢ်သီကကဲထီၣ်သးကၠီကၠီယၤ ဒီးတဝီသးပှၢ်တၢ်တဲအီၤဂ့ၤတမံၤကဲ ခံမံၤတမံၤသးကအိၣ်ခိးကွၢ်ဝဲဒၣ်ဖိဒိၣ်ရၤခီၣ်ခါတထံၣ် ဘၣ်နီတမံၤဘၣ်ဝဲဒၣ်. မ့မ့ၢ်လၢသုလွံၢ်ဂၤန့ၣ်ဒီး နဒ့မုၣ်သးဖိမုၣ်န့ၣ် သုအလူၤစၢ်ကွၢ်ဒူပူၤသဝီပူၤဝံၤလီၤဝဲဒၣ်. အန့ၣ် ပှၤပမ့ၢ်တဲလၢအဖုအီၤဒ်န့ၣ် တၢ်တဲမၤကဒံမၤကဒါတပှၢ်ကတၢၢ်န့ၣ် မုၢ်ဟါလီၤတၢ် မုၢ်ဟါလီၤတၢ်ကဘၣ်လၢ 7 နၣ်ရံၣ်အခါန့ၣ် မ့ၢ်တဝီသးပှၢ်လဲၤဖဲလဲၣ် အဖိမုၣ်န့ၣ်လဲၤဖဲလဲၣ်ဒီး တယာ်တဘၣ်ဘၣ်. လၢတဝီသးပှၢ်အမါန့ၣ် တဲကၠီၤထီၣ်ဒီးမ့ၤဖဲန့ၣ် လၢတဘ့ၣ်ပူၤန့ၣ် တခွးဖိ ဒီးမ့ၤဖိထံဖိန့ၣ် ဟဲလီၤလၢဃီလၢန့ၣ် ကြဲးကြဲးကြဲးလီၤန့ၣ် ဟဲတုၤလီၤဒီး ကွၢ်သရၣ်ကၠီၤထ့မ့ၢ် ကဲတၢ်တဲအီၤဖိဒိၣ်ဧၢ နတၢ်ဒ်မုၢ်နၤတၢ်ခံးလံဒီး တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒီး နကလီၤဘ့ဃာ်ဃ့နၤ မုၢ်ဂၤဒဲး, အံၤ အီၣ်မ့ၤအီထံမုၢ်ဂၤဒဲး. သရၣ်ကၠီၤထ့ကွၢ်ထီၣ်မ့ၤသၣ်ဃ့, သရၣ်ကၠီၤထ့တဲနီတမံၤဘၣ် ဒီးတၢ်တဲအီၤမုၢ်ဂၤဧၢ, နဟဲလီၤလၢသးခီၣ်ထံးယဲ နတပျံၤသးယၤ, သးမ့ၢ်ဘၣ်ဖုးဘီသိၣ်ဝံနၤ သးမ့ၢ်အီၣ်နၤ နကမၤယဲလဲၣ်. တလိၣ်ဘၣ်တၢ်တဲအီၤဖိဒိၣ်, မုၢ်ဂၤဒီးကွၢ်ဃီၤနၤဒီး မုၢ်ဂၤန့ၣ်သ့ၣ်ညါ ဘၣ်ဒီးနၤဒီး တမ့ၢ်လၢပှၤကညီလၢပှၤအၢပှၤသီဘီသိၣ်ဝံနၤဘၣ် တၢ်တဲအီၤ. အဃိလၢတၢ်ဂ့ၢ်ဒ်န့ၣ်အဃိဒီး မုၢ်ဂၤဒီးကွၢ်ဒီးသးကညီၤနၤက့, ကမၤစၢၤနၤလၢအဂုၤအဂၤဒီး မၤစၢၤတသ့ဒံးက့ဘၣ်, တၢ်ခဲလၢာ်ခဲဆ့အစၢၤတဖျါထီၣ်ဒံးဘၣ်ကဲကဲန့ၣ်, အံၤ အီၣ်ဆိအီၣ်စၢၤမ့ၤဖိထံဖိအီၣ်ဆူၣ်ထီၣ်သး အံၤ အါထီၣ်ကိာ်ပူၤမုၢ်ဂၤကပုၢ်နုာ်န့ၢ်နၤဒၣ်ဝဲ ဒ်သရၣ်ကၠီၤထ့န့ၣ် အီၣ်ဝဲန့ၣ်ကွၢ်ဝဲဒီး နီၢ်ဝဲလၢအမိၢ်ယဲနီၤ, တၢ်မၤဒီးအမိၢ်ဒီးတအိၣ်လီၤ, နီၢ်ဝဲလၢအမိၢ်ဒံးဘၣ်ဒီး တၢ်အမိၢ်တအိၣ်လီၤဝဲန့ၣ် တဘျီန့ၣ် သရၣ်ကၠီၤထ့န့ၣ် အီၣ်ဝဲမ့ၤန့ၣ် မုၢ်ဂၤတဂၤန့ၣ် တၢ်တွဲဒၣ်န့ၣ် တၢ်ပျဲအီၣ်တမီမီတမီပၢၢ်တုၤလၢအီၣ်မ့ၤအီထံလၢာ်နၤ, သရၣ်ကၠီၤထ့န့ၣ် ဟဲဖၢကးညါမုၢ်နီၢ်ယဲနၤ. သရၣ်ကၠီၤထ့န့ၣ် ကွၢ်ထီၣ်ဝဲဒၣ်မုၢ်ဂၤမဲာ်သၣ်န့ၣ် န့ၣ်ထီၣ်ဝဲကမူၣ်ကမူၣ်ကမူၣ်, တၢ်ဘျုးတၢ်ဖှိၣ်တဆံးဘၣ် တၢ်တဲမုၢ်ဂၤဧၢ ဘၣ်ဒီးလၢသးလီၤဘဲလၢမ့ၤဖိထံဖိဘၣ်ပိာ်ယီၤတဲဝဲဒၣ်, အအံၤန့ၣ် တၢ်ခွဲးတၢ်ယာ်မ့ၢ်အိၣ်န့ၣ် ဒ်မ့ၢ်ဘၣ်ဃးလၢနဘျုးနဖှိၣ်တခါအံၤဒီး သးတသးပ့ၤနီၣ်ဘၣ်, တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ်န့ၣ် နဘျုးနဖှိၣ်တခါန့ၣ် သးမ့ၢ်ဘၣ်ဟ့ၣ်ကၣ်နၤဒီးသးကဟ့ၣ်ကၣ်နၤ. တလိၣ်ကီၢ်ကးရ့ တၢ်ဘျုးတၢ်ဖှိၣ်တခါန့ၣ် တၢ်တဲအဖိဒိၣ်, တဲကတီၢ်န့ၣ် ဘၣ်လၢအဖိမုၣ်န့ၣ် ဟဲက့ၤတုၤနၤဧၢ, ဟ့ မိၢ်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 တဝဲ, အိၣ်ဘူးလၢဘီသိၣ်ဝံနၤတဂ့ၤဒီးတဝဲ, နအိၣ်ဘူးလၢဘီသိၣ်ဝံနၤ တၢ်ကဂဲၤနၤ. အမိၢ်တဲအီၤ ဖိဒိၣ်ဒီး တၢ်မ့ၢ်ဘီသိၣ်ဝံနၤဘၣ်, တမ့ၢ်ဘီသိၣ်ဝံနၤဘၣ်ကဲန့ၣ်တဂ့ၤ တၢ်တဲအီၤ မိၢ် နဟးနီၤကြီတသ့ဘၣ် တၢ်သ့ၣ်ရဲၣ်ဆီကလဲၤတၢ်သ့မး, ဒီးမိၢ်ဟဲပျဲအီၣ်မ့ၤဖိထံဖိလဲၣ်, ပျဲအီၣ်မ့ၤဖိထံဖိနာ်က့ နတဘၣ်လိၣ်ပျဲအီၣ်ဘၣ် တၢ်တဲအီၤမိၢ်, ဘီသိၣ်ဝံနၤန့ၣ် အီၣ်ဆၣ်တဘျီဘျီန့ၣ် တူၢ်န့ၢ်လၢအဒီဒီနွံညါတလီၢ် ဒီဒီလါညါတဲဝဲဒၣ် တအီၣ်ဘၣ်မ့ၤ တအီၣ်ဘၣ်ထံ တအီၣ်ဘၣ်ဆူး တအီၣ်ဘၣ်ဆၣ်ဘၣ်ဒီနွံဒီလါနာ်က့ တမ့ၢ်လၢအသံန့ၢ်ဘၣ်, တၢ်လၢဘီသိၣ်ဝံနၤအခိၣ်နူာ်လဲၣ်တလဲၣ်န့ၣ် တနီၤနီၤန့ၣ် ပှၤဃုအီၣ်ဃာ်တၢ်လၢခ့ပူၤလၢပှၢ်ပူၤ ပှၤခိးခးတၢ်သ့ၣ်ခံဝၣ်ခံန့ၣ် လဲၤထိၣ်လီၤကဲထီၣ်သး လဲၤဆဲးလီၤသးကညီၤသး လဲၤကွဲန့ၢ်ဝဲ လဲၤလွဲန့ၢ်ဝဲဒၣ် ပှၤသ့ၣ်ရဲၣ်န့ၣ် လံၣ်မၢ်တမး, အဃိန့ၣ် မၤဘူးမၤတံၢ်ရ့ ပှၤရၤမ့ၢ်ကဲထီၣ်ဘီသိၣ်ဝံနၤဒီး တၢ်ဘၣ်နၤကကီ, အသရၣ်ကၠီၤထ့န့ၣ် ကိၣ်လိာ်ဒၣ်ကဲညါဒၣ် တၢ်တဲအီၤဒ့မုၣ်, တၢ်ကတိၤသ့ၣ်ကွၢ်တဲကွၢ်တဲသးတဲနၤဝံၤလံ သးဝဲဒၣ်သးတမ့ၢ်ဝဲဒၣ် ဘၣ်ဃးလၢပှၤကညီလၢဘီသိၣ်ဝံနၤတမ့ၢ်ဘၣ်, န့ၣ်ဒၣ်သးကွၢ်မ့ၢ်လၢနမဲာ်သူမဲာ်သၣ်ဒီး တမ့ၢ်လၢအလၤအၢထဲန့ၣ်တဲဒီး မ့ၢ်ဘၣ်တဲဒ်အဂ့ၤဒ်အဂ့ၤယလဲၣ်, ဘၣ်ဆၣ်သနာ်က့လၢနတၢ်မဲာ်ချံကွၢ်တၢ်ဒီး နတၢ်ပဲာ်ထံနီၤဖးန့ၣ် နဆိကမိၣ်ဆံးဝဲညီဒီး နကွၢ်တလီၤဝဲညီလၢနခိၣ်နဃၢၤ, ခံမံၤတမံၤဒီး နတၢ်ဆိကမိၣ်ထီၣ် နတၢ်ဆိကမိၣ်သ့ၣ်မနုၤ တတုၤလီၤထီၣ်ဘၣ်ဘၣ် ဒ်သိးပှၤကညီလၢတၢ်သ့ၣ်ညါတၢ်ပာ်ကဲတအိၣ်ဘၣ်, နကွၢ်သးတမီၢ်အံၤဒီး နတဲမၤသးလၢဘီသိၣ်ဝံနၤဒီယုၢ်, ခံမံၤတမံၤနမိၢ်ဒီးကွၢ်ဃီတဘျီဒီး နမိၢ်န့ၣ် တၢ်သူၣ်ကညီၤသးကညီၤအိၣ်လီၤမး ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤမ့ၢ်တဖျါထီၣ်ဘၣ်ဒီး တကြၢးလၢနကဘၣ်ဆၢတဲာ်ယဲန့ၣ်ဘၣ်. အ့ဟ့ဒီး တဲဝဲဒၣ်ဘီသိၣ်ဝံနၤတဒုအံၤဖဲလဲၣ်နၤဧါ, တဲဒၣ်ဒီးတၢ်အအၢအၢသီသီလၢန့ၣ် တဲဘၣ်ဒီး တၢ်ခိၣ်သံ တၢ်ခိၣ်အံၤန့ၣ် ပှၢ်သံရမး အံၤ ယကခးညီလၢကျိဒဲး ဟဲလဲၣ်လဲၣ်လဲၣ် ကျိဖျဲၣ်တဲဝဲ ဟဲကၠီကျိဒံး ယဘၣ်သးခးဝဲညီလံတဲဝဲ. အမိၢ်တၢ်တဲအီၤ ဟဲ ဖိမုၣ်နီၤ, မၤယဲန့ၣ်ရ့ မၤယဲန့ၣ်ရ့ တၢ်တဲအမိၢ်တဲ, တမံၤမံၤတမံၤမံၤဒီး ခိးကွၢ်ဆိတၢ်ဂ့ၢ်တၢ်ကျိၤလၢမ့ၢ်ဟဲကဲထီၣ်သးမး, ဖၠၣ်ပူၤန့ၣ် တဝီသးပှၢ် တၢ်သီၣ်ပလုာ်လုပလၢ်တဝီသးပှၢ်ကဲလံ. ဖဲလဲၣ်တၢ်တဲအီၤ ဖိမုၣ်နီၤ, သီၣ်တထြူးသီၣ်တထြီရၤလဲၣ်, သီၣ်တထြူးသီၣ်တထြီဝဲ တၢ်တဲအီၤပၢ်, အအံၤမး, မိၢ်မိၢ်ဒီးဟဲလၢပျဲအီၣ်လၢဘီသိၣ်ဝံနၤမ့ၤဖိထံဖိဒီး, အံၤတၢ်မ့ၢ်အီၣ်ကမၤယဲလဲၣ်တဲဝဲ, အဃိန့ၣ်သးဟဲတြီယဲန့ၣ်လီၤ. တဲဝဲဒၣ်ပှဲၤတဘၣ်လံ ပှဲၤမးလံ ပိာ်မုၣ်ပှၢ်, တမံၤမံၤမံၤဒီး နက့ၤထီၣ်ဆိဘၣ်ကလံပူၤဃီပူၤတခီတၢ်တဲအီၤ, သးကအိၣ်ဆ့ၣ်နီၤခိးကွၢ်ဝဲဖိဒိၣ်ခွါတဂၤဒၣ်ဝဲ, ဖိမုၣ်နီၤ နဲဒၣ်နမူနဒါအိၣ်န့ၣ် လဲၤလဲၤစၢ်ကွၢ်ဒူတဝီန့ၣ်, တဘျီန့ၣ် ကၠီဒီးကျိတဝီဒီးလဲၤစၢ်ကွၢ်တဝီဒူတဝီန့ၣ်, တဘျီတဝီသးပှၢ်န့ၣ်ဆ့ၣ်နီၤဖဲသရၣ်ကၠီၤထ့မညီန့ၣ် ကွၢ်သရၣ်ကၠီၤထ့န့ၣ်ကလံၤကျါ ကလံၤကျါနၤ, ဘျီကွၢ်ထီၣ်ဝဲသရၣ်ကၠီၤထ့မညီန့ၣ် တဲထီၣ်ဝဲသရၣ်ကၠီၤထ့န့ၣ် ကဲတၢ်တဲအီၤဖိဒိၣ်, ဖါတံၢ်ဒုးတသ့ၣ်ညါယဲဘၣ် မ့ၢ်နဟဲဒၣ်နထူနထံးဖဲလဲၣ် နကလီၢ်နကျဲဘျီဒီး ဖါတံၢ်တသ့ၣ်ညါဘၣ်. မ့ၢ်လၢညါအပူၤကွံာ်န့ၣ် နမၤကမၣ်ဘၣ်တၢ်မ့ၢ်သရၣ်တၢ်အူတၢ်ပီသ့ၣ်မတၤ တၢ်သိၣ်တၢ်သီတၢ်ဒုၣ်တၢ်ထုးသ့ၣ်တဖၣ်န့ၣ်ဟီ, ပၢၢ်တုၤလၢနဘၣ်ကဲထီၣ်ဘီသိၣ်ဝံနၤဒီး နဘၣ်ဟးအီၣ်တုၤအီၣ်ကျိၤမးတၢ်တဘၢဘၢအံၤန့ၣ်, ဒီးသရၣ်ကၠီၤထ့န့ၣ် ကွၢ်ထီၣ်မဲာ်သၣ်တၢ်တဲအီၤဖါတံၢ်ဧၢ, သးတဲနသုဒုးသးတဲဝံၤတဲက့ၤ, စ့ပၠးနသုဒုးစ့ပၠးဝံၤစ့ပၠးက့ၤလီၤ. သးဝဲဒၣ်သးတမ့ၢ်ဒၣ်လၢဘီသိၣ်ဝံနၤဘၣ်, သးမ့ၢ်ဒၣ်လၢတၢ်အၢတၢ်သီဘၣ်, သးမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ တၢ်တဲအီၤ. မ့ၢ်လီၤတၢ်တဲအီၤ ဖါတံၢ်နၢ်ပၢၢ်လီၤ, ဘၣ်မနုၤတၢ်လၢပှၤကဲထီၣ်ပှၤကညီန့ၣ်, အဒိပမ့ၢ်လဲၤဃုာ်တၢ်ဒီး, ပှၤမ့ၢ်သံကွၢ်လၢနၤန့ၣ်ဃုာ်တၢ်ဒီး တမ့ၢ်လၢပကတူၢ်လိာ်ဘၣ်မး ပတၢ်ကမူၤတၢ်ကမၣ်န့ၣ် ဖါတံၢ်နၢ်ပၢၢ်လီၤ. တၢ်မၤဖါတံၢ်န့ၣ် တနၢ်ပၢၢ်ဝဲတမံၤလၢ ဘၣ်မနုၤဃိလၢသုနဘၣ်ဟဲမၤအၢမၤသီသးပှၤဒူဖိတဝီဖိဒီး ဆၣ်ဖိကီၢ်ဖိသ့ၣ်တဖၣ်အံၤလဲၣ် တၢ်တဲအီၤ. ဒီးသရၣ်ကၠီၤထ့န့ၣ် တၢ်ကူၣ်လၢာ်န့ၣ် ကဘၣ်တဲယဲလဲၣ် စ့ပၠးနသ့ၣ်ဒီးပှၤတနာ်ဘၣ်. တၢ်တဲအီၤဖါတံၢ် နမ့ၢ်တနာ်နခိးကွၢ် ဘၣ်ဆၣ်သနာ်က့န့ၣ်, ခါခါန့ၣ် သးပလၢဝဲဒ်သိးလၢဘီသိၣ်ဝံနၤအဆံးဆံးတဒုန့ၣ်ဒုး အတၢ်ကဟဲလီၤလၢဒူပူၤသဝီပူၤလီၤ. ခါန့ၣ်ပလီၢ်သူၣ်ပလီၢ်နသးအီၤ တၢ်တဲအီၤ. ပှၤတဝီသးပှၢ်န့ၣ်ကစၢၢ်ထဲန့ၣ်, တၢ်တဲအီၤဖိဒိၣ်, နကလံၣ်နကလီနကကွဲဖါတံၢ်နာ်က့သ့ၣ် တမ့ၢ်တၢ်လၢညီဘၣ်, ဖါတံၢ်အိၣ်မူဒၣ်နံၣ် 40 50 န့ၣ်, လဲၤဘၣ်လၢတၢ်ကီတၢ်ခဲပူၤဒီးတဘျုးညါက့ၤ. နမ့ၢ်ကဲထီၣ်ဘၣ်ပှၤဘီသိၣ်ဝံနၤဒီး တမ့ၢ်လၢနဟးမၤအၢမၤသီဝဲညီန့ၢ်ဘၣ်ခါခါန့ၣ် သးဘံနစုန့ၣ်ဃ့ဃ့လီၤ တၢ်တဲအီၤ. တဲကတၢၢ်ဒီး ဖါဖျၢၣ်က့ၤထီၣ်ဆိဘၣ်ကလံၣ်ဟံၣ်ပူၤန့ၣ်, က့ၤထီၣ်ဆိဘၣ်ကလံၣ်ဟံၣ်ပူၤလီၤဒီး ပကတဲမးပှၤတဖျၢၣ်ပူၤန့ၣ်, မ့ၢ်ဘၣ်ဃးလၢနီၢ်ဖီပြံဒီးဖိသၣ်ဃ့န့ၣ် ပၢၢ်ထီၣ်ဖဲသရၣ်ကၠီၤထ့မဲာ်သၣ်န့ၣ် မဲာ်ညါန့ၣ်, တၢ်မၤဒီးသရၣ်ကၠီၤထ့ထံၣ်တဂၤလီၤ. ပှၤတၢ်တဲအီၤဖျိးဖါတံၢ်, သရၣ်ဧၢ, မၤယလီၤဒၣ်ဘၣ်ဃ့ၢ်လီၤနၤ တၢ်တဲအီၤ. ဟ့ သရၣ်ကၠီၤထ့တလိၣ်ဃ့ၢ်လီၤဘၣ် တလိၣ်ဃ့ၢ်လီၤဘၣ်, သးမ့ၢ်ဘၣ်စံၣ်ပူၤဖျဲးသးန့ၣ် ပျံၤယဲယဲန့ၣ် မ့ၢ်လၢကၢဃာ်သးတန့ၢ်ဘၣ် တၢ်တဲအီၤ. တၢ်မၤသးကအိၣ်ခိးကွၢ်ဘီသိၣ်ဝံနၤဒုးန့ၣ်အခီၣ်ခါ, ခါခါအံၤန့ၣ်, နသုခံဂၤန့ၣ်, လူၤစၢ်ကွၢ်တၢ်ဖဲဒူပူၤလၢသဝီပူၤန့ၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးန့ၣ် ဘီသိၣ်ဒုးန့ၣ် လဲၤစံၣ်ပျဲလဲၤစံၣ်ပျီန့ၣ် နီၢ်ဖီပြံဧၢ, တဲပၠးယၤ အအိၣ်တၢ်ဆိးတၢ်လီၢ်ကျဲဖဲလဲၣ်န့ၣ် နဟါ တဲကတၢၢ်န့ၣ် တၢ်တဲဝဲဒၣ် နီၢ်ဖီပြံဒီးဖိသၣ်ဃ့ခဲန့ၣ် အတၢ်လီၤမး သရၣ်ကၠီၤထ့န့ၣ် ပျၢ်လီၤဝဲတၢ်မဲာ်ချံန့ၣ်နၤ. ဝါ တၢ်တဲဝဲတၢ်ဆၢကတၢၢ်န့ၣ် လဲၤတရံးသးကဘၣ်ဒီးဖဲန့ၣ်အပ့ၤန့ၣ် 10 ဘျဲၣ်ဘျဲၣ်လဲၣ်. ဝါ မုၢ်ပှၢ်ကၠိဒီးက့ တၢ်တဲဝဲအိၣ်လၢသဝီဃၢၤန့ၣ် ကိးပသူဒီးဖဲညါ လၢသဝီခံလီၤန့ၣ်, မၤစၢၤယၤထံ, မၤစၢၤထံ, ဘီသိၣ်ကၠီယဝၤလံ, ဘီသိၣ်ကၠီယဝၤလံ. ဝါ ကိးပသူကိးပရီန့ၣ် ပှၤလၢအဟံၣ်အိၣ်ဘူးဒီးဖဲန့ၣ်တကွ့တကွီၢ်န့ၣ် ပှ့ၤပှၤဒွဲၣ်ဒီးစီခံမနၤခံသီၣ်ဒီးပၢလၢလၢပၢလၢလၢ, တဝီသးပှၢ်အဖိမုၣ်န့ၣ် တၢ်တွဲတၢ်ဒၢး မိၤဆိဒီပုၢ်ဝဲၢ်ခွါလွံၢ်ဂၤန့ၣ် ဘၣ်လၢဟးစၢ်တၢ်ကွၢ်န့ၣ် ဟဲတုၤဖဲမုၢ်ဂၤတဂၤန့ၣ် အဟံးကလီၤနၤ, တဘျီန့ၣ် ဟဲကံၣ်မးတူတူတူဖျီၣ်တၢ်တဲအီၤမုၢ်ဂၤ, ဟ့, ဖျီၣ်န့ၣ်ဘီၣ်သိၣ်, ဟ့, တဲဝဲဘီၣ်သိၣ်ဘီၣ်သိၣ်တဲဝဲ, ဘီၣ်သိၣ်န့ၣ် ဖဲလဲၣ်အိၣ်ဖျဲၣ်ထီလီၤတဲဝဲ, ဟ့, တဲဝဲဒၣ်အတၢ်စံၣ်ကၠီၤသးဝၤလံ, တၢ်စံၣ်ကၠီၤသးဝၤလံဝဲ, ဟါ, စံၣ်ကၠီၤနဝၤလံ, ဒီးမိၤဆိလွံၢ်ဂၤန့ၣ် တၢ်တဲအီၤဖဲလဲၣ်မုၢ်ဂၤ, ဒီးပမၢလီၤပာ်နသုမုာ်မုာ်နီၢ်နီၢ်ဒီး မုၢ်နၤတၢ်ခံးဒီးစံၣ်ထီၣ်ဃ့ၢ်လီၤတဂ့ၤဒီး, ဖျီၣ်ဒၣ်အံၤသုမၤလၢမုၢ်နၤတၢ်ခံးသုကလဲၤသုကက့ၤဖဲလဲၣ်, တယာ်တဘၣ်ယံၤဘၣ်ဖိဒိၣ်ဧၢတဲဝဲဒၣ်, ဒီးသးဝၤတဂၤဒီး ဘၣ်သးထီၣ်ဒီးတၢ်ဟးလီၢ်ဃဲဃဲဒၣ်ကံၢ်ပူၤတဆူန့ၣ် ယတဲဝဲပျၢ်လီၤဆိပကဖဲဟံၣ်ပူၤ ပျၢ်လီၤဆိပကလၢဟံၣ်ပူၤ အတၢ်နၢ်ပူၤနၢ်တ့ၤတအိၣ်ဘၣ်တဲဝဲဒၣ်, အတၢ်စံၣ်လီၤဘၣ်ဒီးသးသူၣ်ကိၢ်သးဂီၤတၢ်လၢအဂီၢ်ဒီး ဆိကမိၣ်သးသးကလဲၤစံၣ်လီၤပျးခံဒံး အလဲၤတၢ်တကိးတအိၣ်ဘၣ်, သးစံၣ်လီၤတုၤဖဲကီၢ်လီၤဒဲးဒီး ဘီၣ်သိၣ်ဖးဒိၣ်တဒုအိၣ်ဖဲလဲၣ်သ့ၣ်ညါဘၣ် တဖိပှီၤဝဲသးဝၤန့ၣ် တသီၣ်တသဲနီတစဲးစဲးဘၣ် ကၠီဝဲသးဝၤက့ၤထီၣ်ဖဲန့ၣ်လီၤ တၢ်တဲအီၤ ဟ့, တဘျီန့ၣ် တဝီသးပှၢ်ဖိမုၣ်တၢ်တဲအီၤကဲကၠီ, တဲအတဲစှၤရ့တဲဝဲဒၣ် ကဲပကလူၤပျးဝဲဒၣ်ဘီၣ်သိၣ်တဒုန့ၣ်အခံဒံး, တဘျီန့ၣ် လဲၤလူၤပျးဝဲဘီၣ်သိၣ်တဒုန့ၣ်အခံန့ၣ်, ပှၤ လဲၤစံၣ်လူၤပျး လဲၤစံၣ်လူၤပျးတပျၢ် ပှၤလၢ ယဲဒၣ်တဝီဃဲၤတစဲးဝဲန့ၣ် တၢ်မဲာ်ညါန့ၣ် ပှၤဆဲးထီၣ်ဖဲန့ၣ်သိယုၢ်တဂၤန့ၣ်, ဝဲတဘျီန့ၣ် အဝဲသ့ၣ်န့ၣ် ကွၢ်ကၠိဃီဒၣ်န့ၣ် ဒီးလ့ဒီးမ့ၣ်အူဖးဆါန့ၣ် ကွၢ်ဒီး ဖါတံၢ်န့ၣ် အကၠိၣ်န့ၣ် တၢ်ရ့းလီၤဖဲန့ၣ်ပူၤ ဒီးပှၤဆၢထၢၣ်န့ၣ် မိၤဆိလွံၢ်ဂၤန့ၣ် အဖုမၤဆၢဖိန့ၣ် မဲာ်သၣ်ချံကျိထီၣ်ကိာ်ပူၤအီၤထီၣ်မးနၤ တဲဒီးဖျီ တၢ်တဒုန့ၣ်မ့ၢ်မတၤဒုတဒုလဲၣ်, တဲလၢဘီၣ်သိၣ်ဒီးတမ့ၢ်ဘီၣ်သိၣ်, တဲဒီးလၢပှၤကညီဒီးမ့ၢ်ပှၤကညီ ဖျီၣ်နၤအံၤဘီၣ်သိၣ်လၢပှၤကညီကပြၤဝဲနၤဧါ နၢ်ဘၣ်ပၢလီၤ, ဟ့, မ့ၢ်ဘၣ်ဃးလၢပကတဲမး တဝီသးပှၢ်ဖိမုၣ်န့ၣ်တၢ်တဲဝဲဒၣ် တမံၤတမံၤဒီး လိၣ်ကွၢ်ယိာ်ကွၢ်ထီရ့တၢ်တဲအီၤကၠီခါတဲဝဲ, ကၠီဖိန့ၣ် အဝဲသ့ၣ်သၢဂၤလွံၢ်ဂၤယဲၢ်န့ၣ် ပညိၣ်နီၢ်ကျိန့ၣ် ကျိပာ်အိၣ်ဒီးလံနၤ ပှၤနၤလၢကျိပိာ်န့ၣ် တဘျီဘီၣ်သိၣ်တဒုန့ၣ် ကးဝဲအဃူအဃဲတၢ်နီတမံၤဘၣ်နၤ, ဝဲ, တဘျီန့ၣ် ပှၤဒီပုၢ်ဝဲၢ်ခွါလွံၢ်ဂၤန့ၣ် မဲာ်သၣ်ချံကျိဒိးန့ၢ်အလီၢ်ဒီး ဘျီဖီလီၤဒ့မုၢ်, မၤကၠီလီၤကၠီတဲ, ဘီၣ်သိၣ်တဒုဒီးခးတနုာ်ဒီး ဘီၣ်ဒီးပံအကျၢၤသ့ ဘီၣ်သိၣ်ဝံနၤတဒု, ကဲ နကျိချံတၢ်အူတၢ်ပီအိၣ်မ့ၢ်ဧါ, အိၣ်အိၣ်တဲဝဲဒၣ်, တဝီသးပှၢ်ဖိမုၣ်န့ၣ် ဘၢလီၤထၢၣ်ပူၤနနီၤလီၤဖဲန့ၣ် တဂၤတဖျၢၣ်တဂၤတဖျၢၣ် ဘီၣ်သိၣ်တဒုန့ၣ် တၢ်ဆၢထၢၣ်ဒိးလီၤန့ၢ်အဃိကဒိနၤ, ဘၣ်ဒီးနၤလီၤကစၢ်သးဘူၣ်ယဲ ဘီၣ်သိၣ်တဒုန့ၣ် ပှၤနၤတၢ်တဲန့ၣ် တဘျီန့ၣ် တၢ်ပုၢ်နွဲတံၤလီၤဝဲဝံၤလီၤန့ၣ် ပညိၣ်တဝဲန့ၣ် ခးဒီးဝဲဒီးလံနၤ လၢခးန့ၣ် ဘီၣ်သိၣ်ဒုန့ၣ် တကးဝဲအဃူအဃဲလၢၤဘၣ်. တဘျီန့ၣ် တဝီသးပှၢ်ဖိမုၣ်န့ၣ် မဲာ်သၣ်ချံကျိထီၣ်မၤတၢ်က့ၤတဘၣ်တပူၤလီၤဒီး လၢညါကီးဒီး ဘၣ်ဒီးဆိကမိၣ်သးလၢတၢ်အူတၢ်ပီတဂၤဒီး ကစၢ်ဂီၢ်တဂၤဒီး နာ်လိာ်သးသ့ယံၤဒီး ခါကဟဲတိၢ်ဒီးလၢပှၤကၠိပှၤကမီၤဆူၣ်န့ၣ်လီၤ မၤဝဲတုၤန့ၣ် ကၠီဖီန့ၣ် ဘီၣ်သိၣ်ဒုန့ၣ် တဲဝဲ ဘၣ်လၢယကလဲၤလီၤတဲဝဲဒၣ်, သုကျိချံပှၤသၣ်တၢ်အူတၢ်ပီန့ၣ် သုမၤယၤတန့ၢ်ဘၣ်. ဝ့ၢ် တဲထီၣ်လၢပှၤကညီဒ်န့ၣ် လၢန့ၣ်လွံၢ်အယဲၢ်န့ၣ် သူၣ်လီၤတထြၢသးလီၤတထြီလၢာ်ဒီး တီဖိန့ၣ် တၢ်တဖိဝဲတူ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 န့ၣ် တၢ်လဲၤဖီၣ်ကြ့ဝဲတဝီသးပှၢ်ဖိမုၣ်န့ၣ် တဝီသးပှၢ်ဖိမုၣ်န့ၣ် ကျိလီၤတဲာ်ညါပူၤ ပျံၤတပှၢ်တၢၢ်န့ၣ် ဖၢမၤဆၢဖုးဒီး ဝ့ၢ် ဘီၣ်သိၣ်ဒုန့ၣ် ကွၢ်ဃီၤဝဲဒၣ်ပှၤဒီပုၢ်ဝဲၢ်ခွါလွံၢ်ဂၤန့ၣ် ဝ့ၢ် ပှၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲပုၢ်ဒ့ကၠီတၢၤတခီတဲဝဲဒၣ် ကၠီဖိန့ၣ် ပှ့ၤသၢဂၤလွံၢ်ဂၤန့ၣ် အစ့လံ နၤတလၢယၤတလၢ စံၣ်လီၢ်ခံဂၤမ့ၢ်ချုးန့ၣ် မ့ၢ်ထံၣ်ခီၣ်ဖံးထၢန့ၢ်သးယဲတဲဝဲဒၣ် ဝ့ၢ်နၤစံၣ်ယၤစံၣ်နၤ ဝဲနၤပကတဲန့ၣ် မ့မ့ၢ်လၢတဝီသးပှၢ်အဖိမုၣ်ဒုန့ၣ် ဘီၣ်သိၣ်ဒုန့ၣ် တၢ်တွဲတၢ်ကၠီဝဲအီၤနၤ တဘျီန့ၣ် မ့မ့ၢ်လၢတဝီသးပှၢ်န့ၣ် တၢ်တွဲဟဲစံၣ်လီၤဖဲကီၢ်လီၤဒ့နၤ တၢ်သီၣ်ပလၢပှၤဒူဖိတဝီဖိဖဲန့ၣ် ဟဲတဲကျၢၤဒီးဝဲတဝီသးပှၢ်န့ၣ် တၢ်တဲအီၤလၢခါခါဒ်နဖိမုၣ်န့ၣ် မ့ၢ်ဘၣ်ဃးလၢဘီၣ်သိၣ်ဝံနၤတဒုန့ၣ် အတၢ်စံၣ်ကၠီၤဝဲဒၣ်လံ. ဝါ တဝီသးပှၢ်မၤန့ၣ် နၢ်ဟူဒီး ဖိမုၣ်နီၤ ဖိမုၣ်နီၤဧၢ ဟီၣ်ဒီးဖးညါ ဟီၣ်ဒီးဖးညါန့ၣ် တဘျီန့ၣ် တဝီသးပှၢ်တၢ်တဲကဲ မုၢ်ဂၤဒီးဖါတံၢ်ဧၢ သုတဘၣ်လိၣ်သူၣ်ဆံးသးဆံးတဂ့ၤ သုဖိမုၣ်န့ၣ် အတၢ်တသံဒံးဘၣ် အတၢ်အိၣ်ဒီးတၢ်တၢ်လီၤ အတၢ်မူလီၤ တၢ်တဲအီၤ. တဘျီန့ၣ် တဝီသးပှၢ်ဒီးအမါန့ၣ် ကၠီၣ်ထံမးသးယဲနၤ ဒီးဖိဒိၣ်အမံၤန့ၣ် သ့ၣ်ညါလၢကျဲဒ်လဲၣ်. သ့ၣ်ညါဝဲသ့ၣ် တၢ်ဖိသၣ်ဃဲန့ၣ် ဟဲက့ၤတဲကျၢၤဝဲဒၣ်သရၣ်ကၠီၣ်ထ့ဒီး ပှၢ်တဘျီန့ၣ် မုၢ်ဂၤန့ၣ် ပှၢ်ထိးဝဲမဲာ်ထံမဲာ်နိဒီးတၢ်တဲအီၤဖိဒိၣ် ဒီးနလဲၤသ့ၣ်ညါကလီၤတဲဝဲဒၣ် သးဖိမုၣ်န့ၣ် အတၢ်တသံဘၣ် အတၢ်မူ အတၢ်မူန့ၣ်လီၤ. တၢ်ဘီၣ်သိၣ်စံၣ်ကၠီၤလံဒီး တမ့ၢ်လၢသးမုၢ်ညီဖိ တၢ်ဂုၤတၢ်ဂၤဧၢ မုၢ်ဂၤဒီး မ့ၢ်လဲၤသ့ၣ်ညါလၢကျဲဒ်လီၤ. သးလဲၤသ့ၣ်ညါလၢကျဲဒ်လဲၣ်ဒ်လဲၣ်ဒီး နတလိၣ်သ့ၣ်ညါခါခါဒံးဘၣ် တၢ်တဲအီၤမုၢ်ဂၤ သးစ့ပၠးနၤတသ့ဒံးယဘၣ်ခါခါန့ၣ်. အဃိန့ၣ် ခါခါဒ်ထဲတမံၤသးတဲနၤသ့လၢနဖိမုၣ်န့ၣ် အတသံဘၣ်ဒံးဘၣ်. အဃိန့ၣ် ဒ်သိးလၢညါသးတဲနၤဖဲမုၢ်ဘၣ်လီၤ ဝဲမုၢ်ဟါလီၤတစဲးဖိန့ၣ် နဝဲတမံၤဧါ. တၢ်ခွဲးတၢ်ယာ်မ့ၢ်အိၣ်န့ၣ် တဲဝဲဒၣ်မ့ၢ်ဘၣ်ဃးလၢနဘုးနဖှိၣ်န့ၣ် သးကဟ့ၣ်ကၣ်က့ၤနၤဒၣ်ဝဲ. အဃိန့ၣ်ကဲ ပျၢ်က့ၤယၤ ဒီးနမ့ၢ်ပျၢ်ယၤဒ်တကလဲၤမၤစၢၤနဖိမုၣ် တဝီသးပှၢ်ကွၢ်ဒီးအီပီအီပီအီရီအီရီ တၢ်မၤတၢ်တဲအီၤဖျဲၣ်ဒီးပူပူ ဃဲလီၤက့ၤ ဃဲလီၤက့ၤတဲဝဲ ဃဲလီၤက့ၤန့ၣ် ဖိဒိၣ်ရၤထံး ဃဲလီၤတၤတၤ ဃဲလီၤမ့ၢ်ဖျဲၣ်တဲဝဲ ပှၤတဝီသးပှၢ်န့ၣ် မုၢ်ပှၢ်ကံတၢ်အိၣ်ပူၤပူၤဃီပူၤဒီး ပကတဲမး နီၣ်ဂံၢ်တၢလီၤဒီး သုးခိၣ်ယီၤယဲလီၤဒီးနၤ, ပှၤတဝီသးပှၢ်ဃဲဃဲလီၤဝံၤလီၤဒီး ဖဲလီၤဖိဒိၣ် တၢ်ပှၢ်တၢ်ဒ်ဒီး တပှၢ်တၢၢ်ဒီးယလဲၣ် တၢ်တဲအီၤဖါတံၢ်, ဘၣ်ဒီးတၢ်ကဲထီၣ်သးလၢန့ၣ်ဒီး နကဆိကမိၣ်သးကဲထီၣ်ဘီသိၣ်ဝံနၤဒံးအီၤ တၢ်တဲအီၤ မ့ၢ်ဒ်မ့ၢ်ယၤကဲ, မူအကံ အိၣ်ခိးဝဲကၠိဖိနီၤတဲဝဲဒၣ် တဝီသးပှၢ်တဲကတၢၢ်န့ၣ် က့ၤထီၣ်လၢဟံၣ်ပူၤန့ၣ် က့ၤထီၣ်ကၠီၤကျိန့ၣ် ကလဲၤဒီး ပှၤ ဖဲန့ၣ် မိၤဆိဒီပုၢ်ဝဲၢ်ခွါလွံၢ်ဂၤန့ၣ် ဟဲက့ၤစံၣ်လီၤသီၣ် ပလၢလၢပလၢလၢ ပလၢလၢပလၢ ဝ့ၢ် ဒီးတဝီသးပှၢ်ဖျီၣ်ဒၣ် ပှၤဒူဖိတဝီဖိဟဲတဲကျၢၤဒၣ်ဝံၤလၢသုဟဲစံၣ်တုၤဟါလၢ်, တဘျီတယၤဘၣ်ဘၣ်တဲဝဲ ဟဲက့ၤလီၤတဲကျၢၤပှၤဒူဖိတဝီဖိလၢစံၣ်ခိၣ်ထံးနၢ်ထံး စံၣ်တမှံစံၣ်ကၠီၤကျီၤက့ၤကၠီၣ်ဒီးတဲဝဲ ဖဲဖျဲၣ်ဖျဲၣ်တဲဝဲဒၣ်, မ့ၢ်ဘၣ်ဃးလၢ သးဖိမုၣ်န့ၣ် ဘီသိၣ်ကၠီၤသပှၢ်ကတၢၢ်လၢ်, ဘီသိၣ်ကၠီၤလံတဝီသးပှၢ်ဧၢ တဲဝဲ မၤတဘၣ်လၢၤဘၣ်တဲဝဲဒၣ်, ဒီးဖျီၣ် လၢန့ၣ်တဂၤန့ၣ်ဒီး အတမ့ၢ်ဘီသိၣ်ဝံနၤယၤတဲဝဲ, တဝီသးပှၢ်တဲဝဲ တၢ်တမ့ၢ်ဘီသိၣ်ဝံနၤဘၣ် သးဆ့ၣ်နီၤခိးကွၢ်လံတက့ၢ်လီၤတဲဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်သးန့ၣ်, ကဲ, မ့မ့ၢ်သရၣ်ကၠီၤတ့တဲမ့ၢ်န့ၣ်ဂ့ၤလံ တၢ်တဲပုၢ်သ့ၣ်ဝဲၢ်သ့ၣ် တမံၤမံၤဒီး သးမ့ၢ်ဘၣ်လူၤဒီးသးကလူၤ, ဘျီန့ၣ် တဝီသးပှၢ်န့ၣ် မၢလီၤပှၤဒူဖိတဝီဖိဖဲခိၣ်ဟံၣ်ဃၢၤန့ၣ်, ဒူဖိတဝီဖိသ့ၣ်ဧၢ, ခါခါန့ၣ် က့ၤထီၣ်ဆိဘၣ်ကၠီၤလၢတဂၤကစၢ်ယွၤကစၢ်ဃီ တၢ်မၤဒီးဟဲအိၣ် ဘၣ်စၢၤ ဟဲအိၣ်သကိးဒီး နသုဒိၣ်မုၣ်ပှၢ်ဖဲသးမါအံၤနီတဂၤခံဂၤက့ၤ တၢ်တဲအီၤ တဘျီသရၣ်ကၠီၤထံးန့ၣ် တၢ်တဲတဲထီၣ်တၢ်လၢအသးပူၤန့ၣ် ဆ့ကျီၤဝဲနီၢ်ဖီပြံန့ၣ် ကဲတၢ်တဲအီၤဖီပြံဧၢ, ခါခါအံၤနအိၣ်ဖဲလဲၣ် တၢ်တဲအီၤ, နီၢ်ဖီပြံတၢ်တဲန့ၣ် သးအိၣ်လၢတဝီခံလီၤလၢပှၢ်ယီၤပူၤလၢတကပၤ တၢ်တဲအီၤ, ကဲမ့ၢ်န့ၣ်ဂ့ၤလံ, လူၤပျးကွၢ်ဝဲဘီသိၣ်ဝံနၤတဒုန့ၣ် အခံန့ၣ် မ့ၢ်အိၣ်တၢ်လီၢ်တၢ်ကျဲပျဲ အိၣ်ဆိးလီၢ်ကျဲပျဲ ကုကုန့ၣ် တဲကျၢၤယၤနီၤ တဘျီန့ၣ် သရၣ်ကၠီၤထံးဒီးကဲ ဖါတံၢ်, လဲၤကျဲလၢတဝီခံလီၤလၢတကပၤတဲဝဲ, ဟ့ၣ်, ဒီးမ့ၢ်ဘၣ်ဃးလၢပကတဲမးဒီးမိၤဆိလွံၢ်န့ၣ် တၢ်တဲအီၤဖဲလဲၣ်ကၠီ, မ့ၢ်ဘၣ်လဲၤဘၣ်လဲၤလၢတဝီကတီၢ်ထံးလၢတကပၤဝဲ, သရၣ်ကၠီၤထံးတဲအီၤဘၣ်နီတမံၤဘၣ် သးမ့ၢ်တဲနသုန့ၣ် သူန့ၣ်သူဝါန့ၣ်ဝါ, ပှၢ်တဘျီန့ၣ် အဝဲသ့ၣ်န့ၣ် တၢ်တဲဒၣ်စံးပျးဝဲသရၣ်ကၠီၤထံးခံန့ၣ်, စံးပျးဝဲသရၣ်ကၠီၤထံးခံလီၤန့ၣ် တၢ်တဲဒၣ်ပှၢ်သရၣ်ကၠီၤထံးန့ၣ် စံးလီၤလၢတဝီခံလီၤန့ၣ် ပှၢ်နၤလဲၤစံၣ် ယၤလဲၤစံၣ် နၤလဲၤစံၣ် ယၤလဲၤစံၣ်နၤဧၢ လဲၤစံၣ်လဲၤစံၣ်တပျၢ်ဖိတုၤလီၤလၢ ပှၢ်ယီၤပူၤဖဲန့ၣ်တတီၤလီၤန့ၣ် တၢ်တဲဒၣ်, ခဲခဲန့ၣ် တၢ်တဲဒၣ်ဘူးဒီးဘူးလီၤလၢ မုၢ်ဝါထီၣ်လံဒီးန့ၣ်, ဘူးဒီးဘူးလီၤမုၢ်ကဝါထီၣ်လီၤဒီး ပမ့ၢ်တဲလၢနီၢ်အဝဲဒၣ်ပကတဲမးတဝီသးပှၢ်ဖိမုၣ်တဂၤန့ၣ် မ့ၢ်ဘၣ်ဃးလၢ ဘီသိၣ်ဝံနၤ တၢ်ဟဲက့ၤကၠီၤလၢလ့ကိၣ်ပူၤတတီၤနၤဧၢ, လ့ကိၣ်ပူၤတတီၤန့ၣ် တၢ်ပာ်ဆ့ၣ်နီၤဖဲတၢ်နၢၣ်ထံးဃဲ လၢလ့ဘ့ၣ်ပှၢ်ဖဲန့ၣ်တဘ့ၣ်န့ၣ်အခိၣ်န့ၣ် အိၣ်ဒီးပှၤမံနီၤဖဲန့ၣ် အကဲဒ်သိးလၢၢ်ထူၣ်န့ၣ်လီၤ. တဘျီန့ၣ်မ့ၢ်ဘၣ်ဃးတဝီသးပှၢ်ဖိမုၣ်န့ၣ် ရိးတၢ်အူတၢ်ပီနံၤနူၤနံၤနူၤ ဒွးသးလၢကအူလီၤမၢ်သးလၢပှၤမဲာ်ညါယဲၢ် ဘၣ်ဆၣ်သနာ်က့န့ၣ် အူလီၤမၢ်တန့ၢ်ဘၣ် အကၠိအကမီၤန့ၣ် ဘၣ်ဒီးကစၢ်န့ၣ်ဝဲဒၣ်ဘီသိၣ်ဝံနၤတဒုဖးဒိၣ်ညါ ကွၢ်လီၤဝဲဘီသိၣ်ဝံနၤတဒုန့ၣ် အတၢ်အီၣ်ဝဲဒၣ်ပှၤကညီဖဲန့ၣ်တဂၤန့ၣ် ဖါတံၢ်ဒီးန့ၣ် အကၠိ ဘီသိၣ်န့ၣ် အတၢ်ကွၢ်ထီၣ်ဘျးဘျး တၢ်တကနၣ်ဃုအီၤထဲန့ၣ်တၢ်ဘၣ်နၤဧၢ မ့ၢ်တဝီသးပှၢ်ဖိမုၣ်န့ၣ် အဝဲကၠီၣ်ထံမၤသးယဲၢ်နၤဧၢ ဒီးအူလီၤမၢ်သးနာ်က့သ့ၣ် အူလီၤမၢ်တန့ၢ်ဘၣ်နၤ တၢ်န့ၣ်လီၤကမၢကမၣ်ယဲၢ် ဝဲဖဲန့ၣ်တဘျီန့ၣ် တၢ်တဲနၣ်ရံၣ်ဆၢကတီၢ်န့ၣ် ကဘၣ်လၢဂီၤခီ 6 နၣ်ရံၣ်ဘျဲၣ်ဘျဲၣ်လံ ဒ်သိးမုၢ်ဆ့ၣ်မုၢ်ဂီၤဒီး ပကတဲမးလၢ မုၢ်န့ၣ် ဘူးတချုးထီၣ်ဒီး မုၢ်ဝါထီၣ်တုၤလီၤမး တၢ် 6 နၣ်ရံၣ်ဘျဲၣ်ဘျဲၣ်လီၤ. ခီဖျိလၢတၢ်ကၠိတၢ်ကမီၤကဲအဃိန့ၣ် အဝဲသ့ၣ်မၤခံးလီၤ မုၢ်မၤခံးလီၤလၢ် ဒ်သိးလၢမုၢ်နၤတၢ်ခံးအသဘီန့ၣ် သရၣ်ကၠီၤထံးန့ၣ်အီၣ်ဘၣ်လီၤ. ဒီးတဝီသးပှၢ်ကွၢ်ထီၣ်ဒီးဖဲလဲၣ်နၤတၢ်အံၤ ဒီးက့ၤမုၢ်သးလၢမုၢ်ဝါထီၣ်ဒီးဖဲ 5 နၣ်ရံၣ် 6 နၣ်ရံၣ်ဘျဲၣ်ဘျဲၣ်လၢ မုၢ်တဝါထီၣ်ဒံးဖဲလီၤ. သရၣ်ကၠီၤထံးတၢ်ကဲဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ် မ့ၢ်ဘၣ်ဃးတၢ်အိၣ်သးဝဲန့ၣ် ဘၣ်ဃးလၢတၢ်အူတၢ်ပီကၠိကမီၤလီၤ. အဝဲသ့ၣ်န့ၣ်မၤခံးဝဲမုၢ်မၤခံးဝဲလါ တၢ်တဲအီၤသုတထံၣ်မုၢ်မဲာ်လါမဲာ်ဘၣ် ဒ်သိးမုၢ်နၤတၢ်ခံးလီၤ. ကဲပျးခံဒီးပကလဲၤထီၣ်ထိဒီးခိၣ်လိၤလၢန့ၣ်တကပၤန့ၣ် ပှၤဖးပျဲၢ်လွဲတလွဲ လွဲတလွဲ လွဲတုၤလၢ တၢ်လူဖးဒိၣ်လၢလၢၢ်ဒိၣ်လ့ဖဲန့ၣ်တတီၤနၤဧၢ ဒီးမိၤဆိလွံၢ်ဂၤန့ၣ်ဒီး တဝီသးပှၢ်တၢ်တဲအီၤဖျီၣ်ဖိဒိၣ် နတၢ်အံၤဘျီ ဟဲတုၤတၢ်လီၢ်တၢ်ကျဲလၢတကပၤဒီး တၢ်အိၣ်နီတမံၤဝဲလဲၣ်. တၢ်လီၢ်တၢ်ကျဲသ့ၣ်တဖၣ် ပခီလီၢ်ပအ့ၣ်လိာ်လဲၤလဲၤဒီးတၢ်တဲအီၤ ပဟဲထီၣ်ဃုအီၣ်ဃးထီၣ်ပက့ၤမးမးလီၤဒီး မိၤဆိလွံၢ်ဂၤန့ၣ်တၢ်တဲအီၤ တထံၣ်တၢ်လီၤတိၢ်လီၤဆီနီတမံၤ အိၣ်ဒၣ်သ့ဖးဒိၣ်ဝၣ်ဖးဒိၣ်ဒီးသ့ဂံၢ်ဝၣ်စဲသ့ၣ်တဖၣ်န့ၣ်လီၤ. တဘျီန့ၣ်သရၣ်ကၠီၤထံးန့ၣ် တၢ်တဲဝဲဒၣ်တတဲအါတဲစှၤတၢ်နီတမံၤဘၣ်နၤဧၢ. တဘျီန့ၣ်သရၣ်ကၠီၤထံးန့ၣ် ထုးထီၣ်တၢ်လၢအထၢၣ်ပူၤနၤ ထုးထီၣ်ဝဲပနဲတဘိနၤ ပနဲတၢ်အူတၢ်ပီန့ၣ် ပှၤတဘျီဒီး ပှၤဒီပုၢ်ဝဲၢ်ခွါလွံၢ်ဂၤန့ၣ် ထုးထီၣ်ဝဲလၢမ့ၢ်မနုၤမ့ၢ်လၢကဒွဲၣ်ကဲၤန့ၣ် သရၣ်ကၠီၤထံးယဲ သရၣ်ကၠီၤထံးဒီးဘၣ်နီတမံၤဘၣ် တၢ်တဲအီၤပုၢ်သ့ၣ်ဝဲၢ်သ့ၣ် သုတဘၣ်လိၣ်ဒွဲၣ်ဘၣ် မ့ၣ်အူမ့ၢ်ဆ့ၣ်မုၢ်အသုဒွဲၣ်တကဲၤဘၣ်တဲဝဲ မ့ၢ်ဝဲလဲၣ် မ့ၣ်အူမ့ၣ်အူပနဲပနဲဒွဲၣ်တကဲၤ မၤကနၤလဲၣ်တဲဝဲ အဝဲလဲၤထီၣ်ဝဲဃဲ ထီၣ်ဝဲခံထံၣ်သၢထံၣ်ဒီးတၢ်တကဲၤထီၣ်ဘၣ်နၤ ဒီးတဝီသးပှၢ်တဲဖဲလဲၣ်ဖဲလဲၣ် မ့ၢ်သုကံဃံဒိၣ်ဘၣ်ဘၣ် သုဒွဲၣ်ဒီးပနဲ မၤဝဲခံဝီဝီသၢဝီတၢ်တကဲၤဘၣ်နၤ မ့ၢ်လီၤမၢမးနၤ တဘျီန့ၣ် သရၣ်ကၠီၤထ့န့ၣ် ရိးတၢ်အူတၢ်ပီနံၤနူနံၤနူတဖျၢၣ်ဖိန့ၣ် ညိၣ်တုၤလၢတၢ်မဲာ်ညါန့ၣ် တဖျၢၣ်ဖိန့ၣ် ပနဲဘ့ၣ်န့ၣ် ပနဲတဘိန့ၣ် ကညါ ဝ့ၢ်တဝီသးပှၢ်ဒီးတၢ်လုၢ်အီၤန့ၣ် မဲာ်သၣ်ချံကျိၣ်ထီၣ်ကိာ်ပူၤအီၤ ထီၣ်မးလီၤမၢကမၣ်ယဲနၤဧၢ, ဝ့ၢ်, ဆိကမိၣ်ထီၣ်တၢ်လၢအသးပူၤဒီး မ့ၢ်ဖိဒိၣ်တဂၤ မ့ၢ်ဖိဒိၣ်မတၤတဂၤလဲၣ်နၤ, ဒီးမ့ၣ်အူဒီးပနဲဒီး ပဒွဲၣ်မုၢ်ဆ့ၣ်မုၢ်ဂီၤဒီး ပဒွဲၣ်ကဲမၢ ဒီးပနဲတဘိဒီး ပနဲကလဲၤပိာ်စါလဲၣ်နၤ, တလိၣ်ဒွဲၣ်လၢမ့ၣ်အူဖးဆါမတၤ မၤရိးလၢတၢ်အူတၢ်ပီအတၢ်ကဲလီၤမၢ ပှၤတဖျၢၣ်ဖိန့ၣ် နီၢ်ဖီပြ့န့ၣ် တၢ်တဲဝဲဒၣ်အတၢ်ကလုၢ်သီလံ, ကဲတၢ်တဲအီၤသရၣ်ဧၢ, နကဘၣ်မၤလီၤမၢ်က့ၤဝဲဒၣ်ဘၣ်ဃးလၢသ့ၣ်ဂံၢ်ဝၣ်စဲးသ့ၣ်တဖၣ်န့ၣ် အဝဲသ့ၣ်မၤကဒါဝဲမဲာ်, မၤကဒါပှၤမဲာ်, မ့ၢ်ဝံၤန့ၣ် အိၣ်ဒီးတၢ်ဒီသဒၢဂီၤဂီၤတကထြၢ နဝဲနကွၢ်လၢမဲာ်သၣ်ယိယိ နကွၢ်တဖျါဘၣ် နဘၣ်မၤဟးဂီၤမ့ၢ်ဝံၤမးဒီး ဝဲဒၣ်နလဲၤလီၤကန့ၢ်လီၤ တၢ်တဲအီၤ. တဘျီန့ၣ် သရၣ်ကၠီၤထ့န့ၣ်တၢ်တဲန့ၣ် ရိးတၢ်အူတၢ်ပီဝဲန့ၣ် နံၤနူနံၤနူန့ၣ် ပှၤလုၢ်အယဲၢ်န့ၣ်ကွၢ် တၢ်ကလံၤကျါကလံၤကျါ မၤစၢၤတၢ်တဘၣ်နီတစိၤ. သရၣ်ကၠီၤထ့န့ၣ် ရိးတၢ်အူတၢ်ပီဝဲန့ၣ် နံၤနူ နံၤနူနံၤနူတဖျၢၣ်ဖိန့ၣ်လီၤ ဃူဃူန့ၣ် တၢ်ဝံဒီးစုဝဲတၢ်မဲာ်ညါလဲၤညါဖူ လၢလဲၤညါဃူန့ၣ် သ့ၣ်ဂ့ၢ်မနၤဂ့ၢ်ကဲလီၤသးတဘိဘိန့ၣ် ဝ့ၢ်တၢ်သီၣ်ညါပြူးပြးပြူးပြး ဝ့ၢ်က့ၤသုးထီၣ်သး က့ၤလဲၤထီၣ်သး လီၤမၢ်ညါလၢာ်ကၠီ က့ၤဖျါထီၣ်လၢလ့ကိာ်ပူၤတဆူနၤဧၢ, ဝ့ၢ် ဖျါထီၣ်လၢကိာ်ပူၤတဆူလီၤန့ၣ် ဒီးတၢ်ဒီပုၢ်ဝဲၢ်ခွါလုၢ်န့ၣ် တဝီသးပှၢ်ကွၢ်တၢ်ဖုမၤစၢၤဖိဒီး ဟၢ ဖီလီၤတၢ်လီၢ်တီၤအိၣ်ဒီးလ့ကိာ်ပူၤတဆူအီၤ, ဝ့ၢ်ဘၣ်သ့ၣ်ညါနီတဘျီလဲၣ် တဲဝဲဒၣ်လ့ကိာ်ပူၤတဆူအံၤ ကဲ တဘျီန့ၣ် သရၣ်ကၠီၤထ့န့ၣ် ဟ့ၣ်လီၤဝဲတဝီသးပှၢ်န့ၣ် ကဲတၢ်တဲအီၤဖါတံၢ်, ယဖီၣ်ဃာ်ပနဲတဘိအံၤ ယိၤထီၣ်လၢတၢ်ဖးဖီမ့ၢ်ထီၣ်ကုကုန့ၣ်, တၢ်မ့ၢ်ကဲထီၣ်သးတမံၤတမံၤဂ့ၤ, တၢ်လီၤပျံၤလီၤဖုးသ့ၣ်မတၤန့ၣ်, သုတဘၣ်လိၣ်စံၣ်ထီၣ်လၢတၢ်ခံးကျါတဂ့ၤ တၢ်တဲအီၤ. တဘျီန့ၣ် သရၣ်ကၠီၤထ့န့ၣ် ရိးဒီးတၢ်အူတၢ်ပီနံၤနူ စှီၤထီၣ်ကိာ်ဘ့ၣ်ဒဲးတစှီၤ, ရိးဝဲန့ၣ်နံၤနူ နံၤနူတဖျၢၣ်ဖိန့ၣ် ဃုထီၣ်ဖဲလ့ကိာ်ပူၤဒီး တကၠိဖိန့ၣ် တၢ်သီၣ်ထီၣ်ဖဲန့ၣ် ထူ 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 တၢ်သီၣ်ထီၣ်ဖဲန့ၣ်တထံၣ်ဒ်န့ၣ် တၢ်တဲအၢ ကၠိဖိန့ၣ် တၢ်ကပီၤဖဲန့ၣ် ဂီၤမျးဒ်သိးဘျိန့ၣ်, ဖျၢၣ်ဖိန့ၣ် တၢ်လီၤမၢ်နၤ ဝဲလၢန့ၣ် လုၢ်အီၤယဲၢ်ဂၤ မၤတၢ်တဘၣ်မၤတၢ်တပိာ် သ့ၣ်ပူကြၢးကွၢ်တၢ်ဃဲဃဲ မ့ၢ်ပတၢ်ကမၤဝဲကဲလဲၣ် ပှၢ်န့ၣ် ပမ့ၢ်တဲလၢ ဘီသိၣ်ဝ့နါကဒီးတဒုန့ၣ် တဲဝဲဒၣ် ဘီသိၣ်ဝ့နါတဒုန့ၣ် ဘၣ်လၢအီဆါဒီး ဝ့ၢ် ကွၢ်တၢ်ပှၤဟဲမၤတ့ၢ်တၢ်မၢဒၣ်အံၤ, တဘျီန့ၣ် မ့ၢ်ဘၣ်ဃးတဝီသးပှၢ်ဖိမုၣ်န့ၣ် တၢ်တဲဝဲဒၣ်ခါခါမ့ၢ်အမံဘၣ်သး တနီၣ်သူၣ်နီၣ်သးလၢက့န့ၣ်, တဘျီန့ၣ် သရၣ်ကၠီၤထ့ကွၢ်တၢ်ဃဲဃဲတဖျၢၣ်ဖိလၢတၢ်မဲာ်ညါန့ၣ် ဝ့ၢ်တၢ်ကသွံထီၣ်ညါသူ သူ သူနၤဧၢ, ဝ့ၢ်တၢ်ကသွံသူ သူ သူန့ၣ် ဒီးအမ့ၣ်အူပလုၢ်န့ၣ် ဖျၢၣ်ဖိန့ၣ် ကဲထီၣ်လၢတၢ်ဝံတၢ်ကလၤလၢအဝံအနါနၤဧၢ, ဟဲထီၣ်ညါအိၣ်ညါဒုတဆံဘျဲၣ်ဘျဲၣ်နၤဧၢ တဝီသးပှၢ်ဒီးမိၤဆိလုၢ်န့ၣ် ကွၢ်တၢ်ပျံၤလံ, မၤကလဲၣ်တၢ်တဲအီၤဖိဒိၣ် မၤကလဲၣ်နၤ, ဟ့, မၤကလဲၣ် မၤကလဲၣ်တၢ်တဲအီၤဖါတံၢ် တၢ်တဲအီၤပုၢ်ဒ့ မံၤမညီန့ၣ် တဘၣ်လိၣ်စံၣ်မှံစံၣ်ကၠီၤကျီၤရ့ၣ်နီၤ, မၤလီၤပ့ၤသုပနဲရ့ၣ်, တီလၢတၢ်ဖးဖီန့ၣ် တဲဝဲဒၣ် ပှၤကၠီၤထီၣ်လၢတၢ်ဖးဖီန့ၣ် တၢ်ဝံတၢ်နါသ့ၣ်န့ၣ် ဟဲလီၤလံနၤဧၢ, ဒီးသုသ့ၣ်ရၢသုကဟဲမၤဟးစိာ်ဒၣ် မၤတ့ၢ်တၢ်ဝဲဒၣ်, ပသရၣ်န့ၣ်ဧါ, ကဲပှဲၤစံလဲၤလီၤ. ကၠီဖိန့ၣ်ဟဲလီၤတဖိလံ, လၢဟဲလီၤတဖိန့ၣ် သရၣ်ကၠီၤထ့န့ၣ် ထုးထီၣ်ဒီးန့ၣ် ရိးတၢ်အူတၢ်ပီနံၤနူနံၤနူလၢဝဲတဖှဲးန့ၣ် ကဟဲယီၢ်လီၤဖဲမ့ၣ်အူတၢ်ကပီၤဟီၣ်ကဝီၤကနၤဧၢ, သရၣ်ကၠီၤထ့န့ၣ်သီလီၤဒ်န့ၣ် ကၠီဖိန့ၣ်တၢ်သီၣ်ထီၣ်ဖဲန့ၣ် ဝူထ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 ူ ဝ့ၢ်ကပြၢဖဲန့ၣ် လၢၢ်ဖျိးလ့ဖျိးနၤတၢ်တဲဝဲ မ့ၢ်လၢတၢ်ဝံတၢ်ကလၤသ့ၣ်ရၢန့ၣ် တၢ်တဲဝဲပှၤသံဘိၣ်ကလၢၤဒီး လီၤမၢ်ဘိၣ်ကလၢၤ အိၣ်ဒီးက့ၤဖဲန့ၣ် ဒုခံဒုဒီး ဝ့ၢ်ကိးဝဲလိၤညါလၢၤဘၣ်နၤဧၢ, ဘၣ်ဒီးပှၤတဂၤဒ်ပှၤကၠိပှၤကမီၤဆူ တဘျီန့ၣ် ဒ်လၢယန့ၣ်လဲၤညါဖူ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 န့ၣ် က့ဒ်လီၤမၢ်လၢကၠီနၤ, ပှၤမ့ၢ်ဘၣ်ဃးနီၢ်ဖီပြံန့ၣ် အိၣ်လၢလ့ကိပူၤန့ၣ် တၢ်တဲန့ၣ် တသီၣ်တသဲဘၣ် ကွၢ်ကစုဝဲဃဲဃဲ ကွၢ်ခူသူၣ်ခူလ့ဝဲန့ၣ် ပှၤမ့ၢ်ဘၣ်ဃးလၢသရၣ်ကၠီၤထ့န့ၣ် ကွၢ်ထီၣ်တၢ်ဃဲဃဲခဲန့ၣ် တဘျီန့ၣ် ဘူးလီၤတၢ်လၢအထၢၣ်ပူၤန့ၣ် ရိးတၢ်အူတၢ်ပီထုးဝဲတၢ်ဂီၤဖိတဒု ကွံာ်လီၤဖဲတၢ်မဲာ်ညါန့ၣ်ဖြါ လၢကွံာ်လီၤဖဲတၢ်မဲာ်ညါဖြါန့ၣ် တၢ်တဲဒၣ်တၢ်ကဲထီၣ်ဒီးသရၣ်ကၠီၤထ့တဂၤနၤဧၢ, ဟ့ လၢန့ၣ်မိၤဆိလွံၢ်ဂၤလဲၣ် တဝီသးပှၢ်န့ၣ် ကွၢ်တၢ်သရၣ်ကၠီၤထ့ဘျးဘျး လၢန့ၣ်ဘျးဘျး ဖျိးနၤဖိဒိၣ် အိၣ်ခံဂၤညါမ့ၢ်တၢ်ဂၤ လၢဂၤန့ၣ်ဟဲပၢၢ်ထီၣ်ဖျိးနၤန့ၣ်ဟါ, တယာ်တၢ်ခိတၢ်ခံတဘၣ်န့ၣ် သရၣ်ကၠီၤထ့လၢအစံးတဂၤန့ၣ် ဟ့ၣ်လီၤဝဲအတူၢ်ဒီးန့ၣ် တၢ်ကလုၢ်န့ၣ် န့ၣ်န့ၣ် နလဲၤလီၤလၢ လ့ကိပူၤန့ၣ်တၢ်တဲအီၤ တၢ်ဟ့ၣ်လီၤမ့ၢ်တၢ်တဲလၢဖျဲလီၤဝံၤလီၤဒီး တၢ်တဂၤန့ၣ် အတၢ်လဲၤဒူကျူဒူကျူဒူကျူ လဲၤဝဲန့ၣ်ဖဲလ့ကိပူၤန့ၣ် တဘျီသရၣ်ကၠီၤထ့န့ၣ် ဟံးန့ၢ်ဝဲသ့ၣ်လၣ်တဘ့ၣ် ထူတကံထီၣ်ဝဲ ရိးတၢ်အူတၢ်ပီနံၤနူနံၤနူ ကြဲးဝဲနၢ်တက့ၤထံးဆွံလီၤမၢ်စၢၤ ဟါ တဝီသးပှၢ်န့ၣ် အၢ ဒီးတၢ်လီၤမၢ်ဖဲမဲာ်ချံပူၤဆွံထီၣ်ဖျိးဖိဒိၣ် ဒီးပရၤမၤလဲၣ် ဟ့ၣ်ဒၣ်ပှၤကူပှၤကညီမ့ၢ်ဘၣ်လၢဘၣ်ဒီးတ့ပရဲဟီနၤဟါ အိၣ်လီၤမၢ်ဆွံဒီး ဒီးပှၤလၢန့ၣ်လွံၢ်ဂၤန့ၣ် ကွၢ်ဒီးဖါတံၢ်မ့ၢ်တဲပြဲၢ်ဘၣ်လဲၣ်တဝဲ, တမ့ၢ်တဲပြၢအိၣ်လီၤမၢ်ဆူညါဒီးတဲဝဲ, သ့ၣ်ညါဘၣ်တဲဝဲဒၣ် လီၤလီၤဆဲးဆဲးခါန့ၣ် တဲဝဲဒၣ် မၢပအိၣ်ဃ့ဒီးပအိၣ်ဃ့လီၤ ပဟးစံၣ်မုၢ်ပြံပြါသ့ဘၣ်တဲဝဲဒၣ်, အံၤဒ်မ့ၣ်အူဖးဆါတခါဒီးမၤလီၤပ့ၤရ့ၣ်, မ့ၢ်မၤလီၤပ့ၤဝဲဒ်တၢ်ဘၣ်ဝဲနၤနီၤတဲဝဲဒၣ်, မ့ၣ်အူပနဲတဘိအံၤန့ၣ် အကဲဒၣ်ပနဲတၢ်အူတၢ်ပီတၢ်တဲဖါတံၢ်ဧၢ ပနဲတၢ်အူတၢ်ပီန့ၣ် မ့ၢ်ဒီးပရၤလီၤမၢ်ဝဲမဲာ်ညါအိၣ် ပိာ်ဒီးခံဂၤတဲဝဲဒၣ် နသုစ့ပၠးယၤတဘၣ်ယၤသုလံဂၤ, စ့ပၠးနၤနၤလၢတၢ်ကျၢၤစ့ပၠးဘၣ်ဘၣ်တဲဝဲဒၣ်, ကျၢၤယံၤဘၣ်တဲဝဲ, ပှၤတဲကတၢၢ်န့ၣ် ပမ့ၢ်တဲလၢဘီသိၣ်ဝ့နါတဒုန့ၣ်နၤ, ပှၤ အဝဲအီၣ်ဝဲပှၤဆူး အဝဲအီၣ်ဝဲဆၣ် အီၣ်ဝဲဒၣ်ပှၤကညီဒီးဖါတံၢ်ဂၤန့ၣ် အကၠိၣ်ဆၢကတီၢ်ခါန့ၣ် သရၣ်ကၠီၤတ့ၢ်န့ၣ်ဟဲလီၤဖြီ ဖြီဖြီန့ၣ် ကလုၢ်သီၣ်လံကဲ ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှၤန့ၣ်ဘၣ်လံ, မၤက့ၤလၢတၢ်ဂ့ၤတၢ်ဝါ, တၢ်အၢတၢ်သီန့ၣ်မၤလီၤတဂ့ၤ, နမၤတၢ်အၢတၢ်သီန့ၣ် ခါဒ်နမုၢ်နံၤဆၢကတီၢ်ဒ်ဟဲတုၤအိၣ်နၤလံ, တၢ်တဲအီၤ. ဘီသိၣ်ဝံနၤန့ၣ် ဂဲၤထၢၣ်မၤရီနၤ တၢ်ကဲဒၣ်ပှၤကညီတကုာ် ဘီသိၣ်တကုာ်ဧဲ, တဘျီန့ၣ်ကွၢ်ထီၣ်ဝဲဃဲ ဃဲဃဲ ဟဲ နမၤရၤလဲၣ်ဟါ, ဘၣ်မနုၤဃိနဘၣ်ဟဲမၤတံာ်တာ်ဝဲယတၢ်ဖံးတၢ်မၤတၢ်ဟူးတၢ်ဂဲၤဝဲလဲၣ်, ဟါ, ခံမံၤတမံၤန့ၣ် ဘၣ်မနုၤဃိလၢနဘၣ်မၢယပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးတၢ်အၢတၢ်သီလဲၣ်, နမၢယမၤလၢတၢ်ဂ့ၤတၢ်ဝါ, ယမ့ၢ်မၤလၢတၢ်ဂ့ၤတၢ်ဝါန့ၣ် ယမၤသ့, ယမ့ၢ်မၤန့ၣ်တၢ်ဂ့ၤတၢ်ဝါန့ၣ် နဆိကမိၣ်ဝဲယကစၢ်ယသရၣ်တဂၤန့ၣ် အတၢ်ကဂဲၤထၢၣ်န့ၣ်ဧါ, ဟါ, အဂဲၤထၢၣ်သ့ဧါ, ဂဲၤထၢၣ်မ့ၢ်သ့အီၤဒ်န့ၣ် ယကမၤထီၣ်ဝဲတၢ်ဂ့ၤတၢ်ဝါန့ၣ် တဘျီသရၣ်ကၠီၤထ့န့ၣ်ကွၢ်လီၤဃဲဃဲ, တၢ်မၤတမံၤဘၣ်ဃးမၤတၢ်ဂ့ၤတၢ်ဝါဒီး မၤစၢၤနၤတသ့ဘၣ် လၢနသရၣ်န့ၣ်ကဂဲၤထၢၣ် ဘၣ်ဆၣ်သနာ်က့န့ၣ် နသရၣ်န့ၣ်လၢညါအိၣ်မူဒံးခါန့ၣ် အဝဲမၤဝဲတၢ်အၢတၢ်သီတၢ်ဒဲးတိၢ်တၢ်ဒဲးဘးအါတလၢအဃိန့ၣ်န့ၣ် တၢ်ကဲထီၣ်သးဒီး တၢ်ဒဲးတိၢ်တၢ်ဒဲးဘးတုၤအီၤအဃိန့ၣ် တၢ်ကဲထီၣ်သးကဲလီၤ. တၢ်မၢသးတဲလီၤတံၢ်နတသ့ဘၣ်. နသရၣ်န့ၣ် တၢ်တဲမ့ၢ်အိၣ်မူယဲထီဘိပၢၢ်တုၤလၢ တၢ်ဒဲးတိၢ်တၢ်ဒဲးဘးမ့ၢ်လၢမးဒီး အဝဲကမူထီၣ်က့ၤ ကဂဲၤထၢၣ်က့ၤ, တၢ်မကဂဲၤထၢၣ်ခုကုတနံၣ်ဧါ ခုကုတဃၣ်ဒီး သးတဲလီၤတံၢ်နၤတသ့ဘၣ်. ဒ်ယၤန့ၣ် မၤတၢ်ဂ့ၤနာ်က့အဘျုးအဖှိၣ်မနုၤလီၤ. မၤစၢၤနၤလၢသ့လၢကျဲဒ်လဲၣ်. အံၤမးနတဲလီၤတံၢ်တသ့, ခဲမဟိဧါ, ခဲတဃၣ် နတသ့ၣ်ညါဒီး, အဃိန့ၣ် ထဲတမံၤန့ၣ် ယသ့ၣ်ညါလၢ မ့ၢ်န့ၢ်ဝဲဒၣ်တၢ်ပိာ်မုၣ်ဖဲအံၤ ပိာ်မုၣ်စီဆှံတဂၤအသွံၣ်ထံန့ၣ် သးမ့ၢ်လုၢ်ထီၣ်ဒီး သးကစၢ်န့ၣ် သးကစၢ်န့ၣ် အတၢ်ကနီၣ်ထီၣ်သးတဘျီဃီ ဘၣ်ဆၣ်သနာ်က့န့ၣ် နၣ်ရံၣ်ဆၢကတီၢ်တတုၤဒံးဘၣ်. တၢ်တနံၤညါန့ၣ် ကဲဘၣ်ဃးလၢလါသံ ပၢၢ်တုၤလၢမုၢ်ဟါလီၤတုၤမး ဆိကမိၣ်သး ယကလုၢ်ထီၣ်လၢယသရၣ်ဒီး တၢ်မၤခါခါနဟဲမၤစိးလၢတၢ်ဘၢၣ်စၢၤဒီး ယကမၤသ့နာ်က့ ယစုတစုဘၣ် တၢ်တဲအီၤ. အဲကတၢၢ်န့ၣ် ပှၤကိးပသူအကလုၢ်ဖးဒိၣ်န့ၣ် သရၣ်ကၠီၤထ့တဲအီၤကဲ, အအံၤဒ်တဲလိာ်သးလၢအမုာ်လၢအခုၣ် နဲၣ်နၤလၢကျဲဂ့ၤကျဲဝါ နတကနၣ်ဘၣ်ဒီးတဘၣ်တၢ်နီတမံၤဘၣ် တမံၤတမံၤဂ့ၤန့ၣ် မ့ၢ်ပာ်လီၤသးလၢနဒူနကိၤန့ၣ် နၤလၢယၤက့ပကဘၣ်ဒၢးတဲဝဲဒၣ်. ပှၤတဲကတၢၢ်န့ၣ် တၢ်တကၠိဖိန့ၣ် အဝဲစံၣ်လူၤသရၣ်ကၠီၤထ့န့ၣ် သရၣ်ကၠီၤထ့န့ၣ်က့ၤထီၣ်စံၣ်လၢတၢ်ချၢ လဲၤထီၣ်စံၣ်လူၤပယၤဝဲသရၣ်ကၠီၤထ့န့ၣ်ဖျီဝဲ နပျံၤလၢအလီၤမိၢ်သံန့ၣ် ဃ့ဘူၣ်ယၤဝံၤနက့ၤစံၣ်တၢ်ချၢ နစံၣ်လၢစံၣ်ယတပျဲပူၤနီၤနီတကဲးကဲးဘၣ်တဲဝဲဒၣ်. ပှၤလူၤပယၤဝဲသရၣ်ကၠီၤထ့ခံန့ၣ် ယၤဖိန့ၣ် လၢသရၣ်ကၠီၤထ့အဆံးဆံးတဂၤန့ၣ် တၢ်တဲဝဲဒၣ် အိၣ်ဒီးဖဲလ့ကိပူၤလၢနၤ အိၣ်နီၢ်ဖီပြံဝဲန့ၣ် မၢနီၢ်ဖီပြံန့ၣ်တဲဝဲကဲ ဖီပြံ နက့ၤလၢနီၢ်ကျဲသ့လံ. တဘျီနီၢ်ဖီပြံန့ၣ်က့ၤဝဲန့ၣ်ဖဲသရၣ်ကၠီၤထ့တၢ်ပူၤန့ၣ်ဃဲ တဘျီသရၣ်ကၠီၤထ့လဲၤဖဲတဝီသးပှၢ်ဖိမုၣ်ကပၤန့ၣ် အတၢ်တနီၣ်သးတၢ်တဂၤန့ၣ် သရၣ်ကၠီၤထ့န့ၣ်လဲၤဆၢထၢၣ်ကွၢ်လၢလ့ဘ့ၣ်ပှၢ်ဖးလဲၢ်တဘ့ၣ်န့ၣ် ပျိခိၣ်န့ၣ် ပှၤတဲဝဲပှၤတဂၤဒီးကဲဒၣ်ပှၤဝံပှၤနါမး တၢ်မုၢ်ဃၢ်တဒုအနီၣ်ဖးဒိၣ်ညါက့နၤ အံၤန့ၣ်ဘၣ်ဒီးလၢညါတခါမၤ လၢညါဒ်ဘၣ်ဒီးအိၣ်မူတခါမၤတၢ်အၢတၢ်သီဒဲးတိၢ်ဒဲးဘးတၢ်ဃိန့ၣ်ဒုး ဘၣ်တၢ်ဆိၣ်ဃီဒီးကဲထီၣ်လၢၢ်ထူၣ်နၤ. အံၤမ့ၢ်အီၣ်ဘၣ်ဝဲတၢ်ပိာ်မုၣ်တဂၤသွံၣ်ဒီးကမူထီၣ် မ့ၢ်မူထီၣ်ဒုးဘၣ်ဒီးပှၤကညီဒီးကသံလၢအဃိဒီး နနၤတဘၣ်လၢၤဘၣ်. အံၤဘၣ်ဒီးဘၣ်စ့ၢ်ကီးလီၤနၤဧၢ. တဲကတၢၢ်န့ၣ် သရၣ်ကၠီၤထ့န့ၣ်တၢ်ထုးထီၣ်ဝဲဒၣ် ဒီလီၤကွၢ်တဘ့ၣ်န့ၣ် ထုးထီၣ်န့ၣ်ရိးတၢ်အူတၢ်ပီနံၤနူနံၤနူန့ၣ် ဟဲလီၤဖဲတၢ်ဒုးန့ၣ်သးန့ၣ်ပှၢ်ဖဲသးဒီးလိၤလိၤသးဒီးသးန့ၣ် အူထူ ကိးပသူန့ၣ် ကိးပသူန့ၣ် ပှၤတၢ်လ့ဘျၣ်န့ၣ် တရူးသးန့ၣ် ဝ့ၢ်လ့လီၤပှီၢ်မနုၤလီၤပှီၢ်နၤဧၢ. ယၤပူၤန့ၣ် သရၣ်ကၠီၤထ့န့ၣ်တၢ်တဲဝဲဒၣ် ပနုာ်က့ၤဝဲဒၣ် ဒီတဘ့ၣ်န့ၣ်လၢထၢၣ်ပူၤဃဲ ကၠီထီၣ်ဝဲတၢ်ပိာ်မုၣ်န့ၣ် ဟဲက့ၤထီၣ်စံၣ်န့ၣ် ဟဲက့ၤထီၣ်စံၣ်န့ၣ် ဝ့ၢ် မ့ၢ်ဘၣ်ဃးဘီသိၣ်ဝံနၤတဒုန့ၣ် လဲၤထီၣ်တီၢ်ချၢပိာ်တုၤဒီး ဝ့ၢ်ကွၢ်အသရၣ်န့ၣ် လၢတၢ်ကိးပူၤန့ၣ် ကိးပသူထီၣ်နၤဧၢ တယာ်ဝဲတၢ်ခိတၢ်ခံတဘၣ်နၤ လ့ဒ်လီၤပှီၢ်မနုၤလီၤပှီၢ်ဘီသိၣ်န့ၣ် ဟဲက့ၤထီၣ် ဟဲက့ၤစံၣ်လၢတၢ်ချၢလံ ဟဲက့ၤစံၣ်ဝဲန့ၣ်တၢ်ကိးပူၤ ဟဲက့ၤစံၣ်လူၤတၢ်လီၢ်ခံလံနၤဧၢ, တလူၤဝဲသရၣ်ကၠီၤထ့လံန့ၣ်တဂၤဒီး, ဘၣ်ဒီးဖဲန့ၣ် ဟဲက့ၤစံၣ်န့ၣ် ဘၣ်တဂၢၢ်ဝဲဒၣ်ဒီးသရၣ်ကၠီၤထ့နၤဧၢ, တၢ်မၤတထံၣ်သရၣ်ကၠီၤထ့ဘၣ်, ထံၣ်ဖဲတၢ်ပိာ်မုၣ်တဂၤလီၤ, ဖျီၣ်, ယူၤလီၤတၢ်ပာ်ဖီတဂၤ, အဝဲကွၢ်တၢ်ကလံၤကျါဒီး တယာ်တဘၣ်ဒီး ဖဲန့ၣ် သရၣ်ကၠီၤထ့န့ၣ် ထုးထီၣ်ဒီးအဒီတဘ့ၣ်န့ၣ် ဒီးလီၤကွၢ်န့ၣ်, ဖးပျဲၢ်သွါတထံၣ်န့ၣ် ဘၣ်ယၤတၢ်ဒုးန့ၣ် ကိးဘိန့ၣ်တိၤဖြးနၤ, ခိၣ်သၣ်ဃံန့ၣ် ကဖျီၣ်ဒီး သရၣ်ကၠီၤထ့န့ၣ် ကွံာ်ထီၣ်ဝဲဒၣ် တဝီသးပှၢ်ဖိမုၣ်န့ၣ် လၢတၢ်ချၢန့ၣ် ကွဲးလီၤလီၤန့ၣ်ညါ ကျူမူကျူမူကျူမူ တဟုတဝီသးပှၢ်ခီၣ်ထံးန့ၣ် ပရူး ဟ့ၣ် တဝဲဖိမုၣ်မးတဝဲ, ဘျီန့ၣ် ပှၤသရၣ်ကၠီထ့န့ၣ် ဟံးန့ၢ်ဝဲဘီသိၣ်ဝံၤနါခိၣ်သၣ်ဃံတဖျၢၣ်န့ၣ် အဝဲဟဲက့ၤထီၣ်နၤ, ဟဲက့ၤထီၣ်တဖျၢၣ်ဖိန့ၣ် လ့တဖျၢၣ်န့ၣ် လီၤပှီၢ်ညါ ဟီၣ်ခိၣ်ခံလုၢ်လုၢ် ဖျၢၣ်ဖိန့ၣ်, ဝ့ၢ် တဝီသးပှၢ်ကွၢ် ဖိမုၣ်နီၤ ဖိမုၣ်နီၤ, ဖိမုၣ်နီၤနီၢ်သးလီၤ, လၢနလုၢ်အီၤန့ၣ် တဝီသးပှၢ်ကွၢ်လၢန့ၣ် ကွၢ်လၢန့ၣ် တဝဲ ကကိးဖိမုၣ်နီၤဒံးတဂ့ၤတဝဲ, ဒီးဘၣ်လီၤ, နကွၢ်လၢန့ၣ်တဝဲ ဘီသိၣ်ဒုန့ၣ် ခိၣ်သၣ်ဃံတဖျၢၣ်လီၤမးတဝဲ တၢ်ဟဲယူၤ, တဝီသးပှၢ်ကွၢ်ဒီး ခိၣ်သၣ်ဃံတဖျၢၣ်လီၤမး ယူၤဝ့ၢ် မၤဘိလိာ်သးရ့တဝဲ မၤဘိသးရ့ ဖျၢၣ်ဖိန့ၣ် သရၣ်ကၠီထ့န့ၣ် လိၣ်ဖျါထီၣ်သးမျး, နၤလၢဖိဒိၣ်တဝဲဒၣ်, ဒီးနမၤကလီၤတဝဲဒၣ်ဘီသိၣ်ဒု, မၤကလဲၣ်ကလီၤလၢကးဒီးဘၣ်တၢ်တဲအီၤဖါတံၢ်, ကွၢ်ဒီးလၢန့ၣ်တဂၤန့ၣ် အိၣ်ဒီးလၢတဂၤယဲဒီး သရၣ်ကၠီထ့လၢတဂၤ ဖိဒိၣ်လၢတဂၤ, ဖျၢၣ်ဖိန့ၣ် သရၣ်ကၠီထ့န့ၣ် အူလီၤဝဲဃူန့ၣ် အတၢ်လီၤမၢ်ညါဖဲမဲာ်သၣ်မဲာ်ညါန့ၣ်ဆွံ ဖျၢၣ်ဖိန့ၣ် မုၢ်န့ၣ်ဟဲက့ၤကပီၤထီၣ်ဂ့ၤနၤဂ့ၤနၤ, မုၢ်ဟဲက့ၤကပီၤနီၣ်သ့ သရၣ်ကၠီထ့န့ၣ် ကွၢ်ဝဲတၢ်ပိာ်မုၣ်န့ၣ် အစုလိၤဒ်ပျံၤတဘိန့ၣ်ဒ်တလီၤဃဲးဒံးဘၣ်, ကဲတၢ်တဲအီၤဖါတံၢ်, တမံၤမ့ၢ်ဒီး က့ၤဆိဒၣ်ဒူပူၤသဝီပူၤတခီ ခါန့ၣ် ပိာ်မုၣ်ဒီးတၢ်တနီၣ်သးဒံးဘၣ် ကကုမးဒီးကနီၣ်ထီၣ်သးလီၤ က့ၤက့ၤတခီတဝဲဒၣ်, ပှၤတဘျီန့ၣ် ဟ့ၣ်က့ၤဝဲသရၣ်ကၠီထ့ပနဲလီၤန့ၣ် သရၣ်ကၠီထ့ပုၢ်န့ၣ်ဒီးဖဲထၢၣ်ပူၤဃဲ ကဲဖိဒိၣ် ကၠီထီၣ်ဝဲသးပိာ်မုၣ်တဂၤန့ၣ်တဝဲ ပှၤတၢ်လုၢ်အီၤန့ၣ် ကၠီထီၣ်ဝဲဒၣ်တဝီသးပှၢ်ပိာ်မုၣ်န့ၣ် ဟဲက့ၤနၤ သရၣ်ကၠီထ့န့ၣ် ဟဲက့ၤကၠီလၢဘီသိၣ်ဝံၤနါခိၣ်သၣ်ဃံဖျၢၣ်န့ၣ်, ဟဲက့ၤဟဲက့ၤတုၤလၢဒူပူၤလၢသဝီပူၤန့ၣ် ပှၤတဝီသးပှၢ်အမါန့ၣ် ထံၣ်ဒီးပိာ်မုၣ်န့ၣ် သူၣ်ခုသးခုညါ က့ၤထီၣ်ကၠီလၢဟံၣ်ပူၤန့ၣ်, မၤကၠီဝဲတၢ်က့ညူးက့ညါန့ၣ် ပှၤထိးဝဲအစုထိးဝဲခီၣ်ပျၢ်န့ၢ်ဝဲမဲာ်ပျၢ်ဝဲအနၢ်ဟူလီၤဒီး ဖံယၤဝဲဒၣ်တၢ်နီၣ်ထီၣ်သးကဒၢကဒၢကဒၢလီၤန့ၣ်, ပှၤတဖံယၤဖိန့ၣ် မိၢ်တဝဲဒၣ်သးဘၣ်မနုၤလီၤ. တဘျီန့ၣ် အမိၢ်ဒီးပၢ်န့ၣ် စ့ပၠးအီၤတၢ်ဂ့ၢ်တၢ်ကျိၤ, အဝဲဒၣ်တဝီသးပှၢ်န့ၣ် ဒီးမိၤဆိလုၢ်န့ၣ် စ့ပၠးအီၤတၢ်ဂ့ၢ်တၢ်ကျိၤ တၢ်မၤလၢလ့ကိပူၤဒီး မတၤဒုကဲထီၣ် မတၤဒုကဲထီၣ်ဒီး စ့ပၠးတဘၣ်အံၤဘၣ် ဖဲသ့ၣ်ညါတမံၤန့ၣ် တဲပၠးဝဲက့လီၤ. တဘျီန့ၣ် ဝဲကွၢ်သရၣ်ကၠီထ့မ့ၢ်သးလီၤကမၢမးန့ၣ် ဖံယၤဖိန့ၣ် ခိၣ်တီန့ၣ် ကွၢ်တၢ်မဲာ်နံၤမဲာ်အ့ ဖံယၤဖိန့ၣ် မဲာ်သၣ်အုၣ်ပှီၤလံနၤဧၢ, ဒီးဘျီတဝဲဒၣ် မၤကၠီဘၣ်ဝံၤလၢဒီး နဃ့ၢ်လီၤပပျံၤတခါအံၤတဝဲဒၣ် ဃ့ၢ်လီၤမနုၤပစုလၢတဝဲ တဝီသးပှၢ်ကွၢ်ဂီၤမ့ၢ်ဒီး တဘျီန့ၣ် အမိၢ်န့ၣ် တဝဲဒၣ်တဝီသးပှၢ်အမါန့ၣ် ဃ့ၢ်လီၤန့ၢ်ဝဲပိာ်မုၣ်က့န့ၣ် ဃ့ၢ်လီၤ ဒ်အံၤဒ်ဃ့ၢ်လီၤဒီးပျံၤတခါန့ၣ် တၢ်ဒ်အံၤဒ်ဃ့ၢ်ထီၣ် ဒ်အံၤဒ်ဃ့ၢ်လီၤပျံၤတခါန့ၣ် ဒ်ဃ့ၢ်ထီၣ်န့ၣ် ဃ့ၢ်လီၤတန့ၢ်ဘၣ်စ့နၤတၢ်တခါန့ၣ် ဒီးတဝဲမိၢ် ပလီၢ်ပၢ်တဝဲဃ့ၢ်လီၤတန့ၢ်အီၤ အမိၢ်ဒီးပၢ်န့ၣ် ဃ့ၢ်လီၤလီၤဃ့ၢ်လီၤတန့ၢ်ဘၣ်နၤဧၢ, အပျံၤတခါန့ၣ် အတၢ်ထုးဃ့ၢ်ထီၣ်နၤနၤဧၢ အစုန့ၣ် အတၢ်ထီၣ်ဂီၤနၤ ဘျီဒီးကွၢ်တၢ်မိၢ်မဲာ်သၣ်န့ၣ် အမဲာ်လီၤမှဲနၤ, ကဲတဝီသးပှၢ်တဲကဲ ဖိဒိၣ်သ့ၣ်ကၢ်လံၤသ့ၣ်, ပှၤတဂၤလၢ်လၢ်လၢဃ့ၢ်လီၤန့ၢ်သးဖိမုၣ်စုရၤမ့ၢ်န့ၢ်န့ၣ် သးကဒုးတ့ဒုးဖျီလၢသးဖိမုၣ်ဒံးတဝဲ, မိၤဆိလုၢ်အန့ၣ် ပာ်အံၤလၢန့ၣ်, ပှၤနၤဃ့ၢ်လီၤယၤဃ့ၢ်လီၤဒီး ပှၤဒူပရိဖိလၢဖိသၣ်ခွါသ့ၣ်တဖၣ်န့ၣ် နၤဂုၤဃ့ၢ်ယၤဂုၤဃ့ၢ်အဂၤလၢာ်လံန့ၣ်, ဃ့ၢ်လီၤဝဲတန့ၢ်နီတဂၤဘၣ်နၤဧၢ အိၣ်ဒီးက့ၤသရၣ်ကၠီထ့တဂၤ, တဝီသးပှၢ်န့ၣ် ကွၢ်လၢမဲာ်သၣ်ဘျါ, မ့မ့ၢ်လၢအဖိမုၣ်န့ၣ် တတဲအါတဲစှၤဘၣ် ကွၢ်ဒီးအမိၢ်မဲာ်သၣ်န့ၣ်, အမိၢ်ကွၢ်ဝဲသရၣ်ကၠီထ့မဲာ်သၣ်န့ၣ် ကဲတၢ်တဲအီၤဖိဒိၣ်, ဝံသးစူၤဃ့ၢ်လီၤဘၣ်န့ၣ် နဒ့မုၣ်ဒီးအစုတထံၣ်မး ဒိၣ်ဒၣ် တၢ်ဘျုးလီၤ နမ့ၢ်ဃ့ၢ်လီၤန့ၢ်သးဖိမုၣ်စုဒီး တၢ်ဘျုးတဆံးဘၣ် ဖိဒိၣ်ဧၢ သရၣ်ကၠီထ့န့ၣ် တၢ်တဲအီၤမုၢ်ဂၤဧၢ, ဒ်သိးသးအၢၣ်လီၤပာ်နၤအသိးန့ၣ် နနီၣ်ဘၣ်တမံၤဧါ, ဘၣ်ဃးလၢနမၤဘျုးယၤန့ၣ် နဘျုးနဖှိၣ်သ့ၣ်တဖၣ်န့ၣ် သးကဟ့ၣ်ကဒါက့ၤနၤဒၣ်ဝဲ, ဘၣ်ဆၣ်သနာ်က့ဒီး နဖိမုၣ်ဒီး နတလိၣ်ဟ့ၣ်ယၤဘၣ်နီၤ တၢ်တဲအီၤ သးဖိမုၣ်တၢ်ဂ့ၢ်တၢ်ကျိၤန့ၣ် နမၤလၢခံတဝဲဒၣ် တမံၤမ့ၢ်နီၤ မၤစၢၤဆိဘၣ်လၢသးဖိမုၣ်အပျံၤတဘိဒံး ဃ့ၢ်လီၤဆိဘၣ်စၢၤန့ၣ်တထံၣ် တၢ်တဲအီၤ တဘျီသရၣ်ကၠီထ့န့ၣ် ရိးတၢ်အူတၢ်ပီန့ၣ် တၢ်တွဲအူလီၤဝဲဒဲးလီၤဖဲဘီသိၣ်ဝံၤနါခိၣ်သၣ်ဃံလီၤန့ၣ် ဖူဖူဖူသၢထံၣ်န့ၣ် ပှၤဘီသိၣ်ဝံၤဒၣ်န့ၣ် အမဲာ်သၣ်ချံ အဝဲဒၣ်အဝဲတၢ်ကၠီၣ်ထီၣ်နၤဧၢ, ဝ့ၢ် ကၠီထ့န့ၣ် ပှၤဒူဖိထီဘိဖုမၤစၢၤပူၤဒီး အတၢ်မဲာ်သၣ်ချံကၠီၣ်န့ၣ် ဖဲမဲာ်သၣ်ချံပူၤန့ၣ် တၢ်ကပီၤထီၣ်ဖဲန့ၣ် လဲၤမၤဂီၤ လၢကပီၤအဂီၤန့ၣ် တၢ်တွဲဘၣ်ဝဲတၢ်ပိာ်မုၣ်န့ၣ်အပျံၤဒီး အပျံၤန့ၣ် တၢ်လီၤဘှ့ၣ်ဒ်သိးဖးဆါဖဲ ညီညီကၣ်က့ၤန့ၣ် ဝ့ၢ်တဘျီန့ၣ် ပှၤဒူဖိထီဘိန့ၣ် လီၤကမၢလီၤကမၣ်ယဲနၤဧၢ ဝါနၤ တၢ်တဲန့ၣ် မ့မ့ၢ်တၢ်ပိာ်မုၣ်ဆိကမိၣ်သး တမံၤတပျီနတဲနအဲၣ်တကဲယၤ နကသ့ၣ်တမံၤလၢကအဲၣ်နၤတကဲယဲၢ်ဘၣ်, နကဲဒၣ်ကၠီသူကၠီဝါ နအိၣ်နလီၢ်နကျဲ နဟံၣ်နဃီတအိၣ် နဟးဖ့ၣ်နခိၣ်ကတိၤနါကနၢ ပီၢ်ဆၣ်ဒီးကကွၢ်တလီၤဘၣ်ညီယဲၢ်မးနၤ, ဘၣ်ဆၣ်သနာ်က့န့ၣ် သရၣ်ကၠီထ့တဲအါတဲစှၤဘၣ်, သရၣ်ကၠီထ့န့ၣ် တဲဝဲတဝီသးပှၢ်န့ၣ် ကဲတၢ်တဲအီၤတဝီသးပှၢ် ဖါတံၢ် မၤဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် လဲၤဒွဲၣ်ထီၣ်က့ၤဘီသိၣ်တဖျၢၣ်အဃိသၣ်ဃံ ဘီသိၣ်ဒုအဃိသၣ်ဃံတဖျၢၣ်အံၤန့ၣ် ဒွဲၣ်န့ၣ် ခီတုၤလၢအမ့ၢ်လီၤဘှ့ၣ်ခဲလၢာ်မး တၢ်တဲအီၤ, ပှၤတဝီသးပှၢ်ဟံးန့ၣ် ကဲကဲကဲ ဒူဖိတဝီဖိသ့ၣ် လဲၤဒွဲၣ်ထီၣ်က့ၤဘီသိၣ်ဒုအဃိသၣ်ဃံဒံး, လဲၤဒွဲၣ်လၢဟံၣ်မဲာ်ညါလၢအယံၤလၢန့ၣ်တကပၤန့ၣ်နဟါ ခီတုၤလၢအလီၤဘှ့ၣ်ခဲလၢာ် တဘျီန့ၣ် တဝီသးပှၢ်အဖိမုၣ်ဂဲၤထၢၣ်ယဲ အမါဂဲၤထၢၣ်ယဲ ပှၤဒူဖိတဝီဖိဂဲၤထၢၣ်ယဲ ပှၤဂဲၤထၢၣ်ညါလၢာ်ကၠီ အိၣ်ထီၣ်က့ၤတဝီသးပှၢ်တဂၤန့ၣ် ပှၤစံၣ်လီၤကျူကျူကျါကျါ ပှၤလဲၤဒွဲၣ်ထီၣ်ဝဲဘီသိၣ်ဒုန့ၣ်အဃိသၣ်ဃံန့ၣ် တဘျီန့ၣ်တဝီသးပှၢ်စံၣ်နီၤဖဲသရၣ်ကၠီထ့ကပၤန့ၣ် ကဲတၢ်တဲအီၤဖိဒိၣ်, အံၤဒ် ပှၤတအိၣ်နီတဂၤ ဖါတံၢ်အဲၣ်ဒိးသံကွၢ်နၤတၢ်တမံၤနၤ, ဒီးသံကွၢ်မးတၢ်တဲအီၤဖါတံၢ်, တနၤရၤမ့ၢ်ပှၤကိးယဲန့ၣ် မံၤနသၣ်ယလဲၣ် မ့ၢ်နအိၣ်ဒီးနထူနထ့ နဟဲဒီးနလီၢ်နကျဲ နဒူနတဝီဒီးက့ဖဲလဲၣ်နၤ. သးဝဲဒၣ်ဒီး သးအိၣ်ဒၣ်လၢဒူသဝီလၢန့ၣ်မး ဘၣ်ဆၣ်သနာ်သးဟဲက့ၤဘၣ်တၢ်လၢကျဲဆၢပူၤတီၤလီၤ. တၢ်မၤအါတက့ၢ်လၢပှၤကိးယၤလၢသရၣ်ကၠီၤထ့, သရၣ်ကၠီၤထ့န့ၣ်မ့ၢ်ဒၣ်ယၤလီၤ. ဟါ, သရၣ်ကၠီၤထ့န့ၣ်နၤလၢ်, အိ မဲာ်သၣ်ချံကျိကိာ်ဘိ တဲဒၣ်တဘၣ်တဲဒၣ်တပူၤလၢၤနၤ, ဆိကမိၣ်ထံကၠီၣ်ထံသးယဲန့ၣ်တဖျၢၣ်ဖိန့ၣ် ပှၤသဝီဖိကိးလံ ဝ့ၢ်တဝီသးပှၢ် ဝ့ၢ်တဝီသးပှၢ်, လဲၤလဲၤလဲၤဒီး နဟဲကွၢ်ဘီသိၣ်ခိၣ်သၣ်ဃံဖျၢၣ်ဒံးတဝဲဒၣ်, အတၢ်ဂဲၤပျုၢ် အတၢ်ဂဲၤပျုၢ်တဝဲ. ပှၤတဝီသးပှၢ်တဲ ကဲဖိဒိၣ်လဲၤလီၤကွၢ်. တဘျီန့ၣ် တဝီသးပှၢ်န့ၣ် စံၣ်လီၤလၢစံၣ်လီၤန့ၣ် သရၣ်ကၠီၤထ့စံၣ်လီၤပၠးခံန့ၣ် တဘူးတယံၤကွၢ်ပှၤဒူဖိတဝီဖိမဲာ်တဒၢလံဘျီဒီး သရၣ်ကၠီၤထ့န့ၣ် ဖျီဝဲလၢအယံၤန့ၣ်, ပှၤလၢပှၤဒူဖိတဝီဖိတဖုန့ၣ် တၢ်တဲတုၤလၢအဝဲဒွဲၣ်မၤတံၢ်ဝဲမၤဝဲဝံၤလီၤဒီး ဘီသိၣ်န့ၣ် ခိၣ်သၣ်ဃံလီၤဘှံးလီၤကၠီလံ လီၤဘှံးလီၤကၠီလံ. အဝဲသ့ၣ်န့ၣ် ဟဲက့ၤအိၣ်ဖှိၣ်ရိဖှိၣ်လၢတဝီသးပှၢ်ဟံၣ်ပူၤလီၤဒီး ဒီးတဝီသးပှၢ်အမါန့ၣ် ဃုကွၢ်သရၣ်ကၠီၤထ့ဒီး တဲထံၣ်သရၣ်ကၠီၤထ့လၢဖျီၣ်တၢ်တဲအီၤပှၤဖုပှၢ်, ဒီးသးမၤဖိဒိၣ်ခွါတၢ်လဲၤဖျီၣ်တဝဲဒၣ်. အဖိမုၣ်တၢ်တဲအီၤမိၢ်, နတလိၣ်ကးတဝဲဒၣ်, နတဲလၢနမၤနတဲသ့ဝဲလဲၣ် တဝဲဒၣ် သးဟံးအီၤတကဲသးပီတကဲဘၣ် တဝဲ ပှၤပတီၢ်မုၢ်ဖိယဲန့ၣ်, ခံမံၤတမံၤဒီး ကဲကၠီၤသူကၠီၤဝါမတဂၤလဲၣ်မး ပတသ့ၣ်ညါဘၣ်, မ့ၢ်အဟံၣ်အဃီအိၣ်ဧါ, မ့ၢ်အကလဲၤတုၤဖဲလဲၣ်က့ၤဖဲလဲၣ် ပတသ့ၣ်ညါယဲပှၤတဂၤအံၤ, နမ့ၢ်ပျဲအဲၣ်သးသပှၢ်ကတၢၢ်နာ်က့သးအဲၣ်တကဲဘၣ် တဝဲဒၣ်. အပၢ်န့ၣ်တၢ်တဲ, ဖိမုၣ်နီၤ နတၢ်ထံၣ်န့ၣ်ကမၣ်လံ တဝဲဒၣ်, နအဲၣ်တကဲအီၤန့ၣ် အရေးတကြီးဘၣ်, လၢဖိဒိၣ်ခွါတဂၤန့ၣ် အတကြၢးနၤဘၣ်န့ၣ် တမ့ၢ်လၢအဝဲဒၣ် တၢ်ဂ့ၢ်တၢ်ကျိၤလီၤတိၢ်လီၤလၢနၤအီၤ နတကြၢးဘၣ်ဒီးဖိဒိၣ်ခွါတဂၤန့ၣ်ဘၣ်. ဖိဒိၣ်ခွါန့ၣ်မ့ၢ်ကဲဘၣ်န့ၣ်သးမၤဒီး ကဲဒၣ်ပတၢ်ပဟံၣ်ဖိဃီဖိဒီးတၢ်ဘူၣ်ဖးဂ့ၤညါ. တၢ်တဲအီၤပၢ်နတဲမ့ၢ် ပမ့ၢ်သးမ့ၢ်အဲၣ်ဘၣ်လၢတၢ်ပိာ်ခွါတဂၤန့ၣ် နကတဲလၢပတၢ်ဘူၣ်ဂ့ၤဂၤန့ၣ် မ့ၢ်နပာ်ယဲၢ်အခီပညီယဲလဲၣ်, လဲၤသ့ၣ်ညါယဲၢ်အီၤတၢ်ပိာ်ခွါန့ၣ်မတၤလီၤ. အပၢ်ဒုးသ့ၣ်ညါဝဲသ့ၣ် အမံၤန့ၣ် ပသ့ၣ်ညါကစီဒီလီၤ. ဘၣ်ဆၣ်သနာ်က့ဒီး ပတဆိကမိၣ်လၢပကထံၣ်ဘၣ်နီၢ်ကစၢ်နီတဘျီဘျီယဲၢ်ဘၣ် တဝဲ, လၢသးဂီၢ်န့ၣ် သးထံၣ်ဘၣ်တတၢကတၢၢ်တဘျီယဲၢ်လီၤ. ဒီးမတၤတဂၤလီၤ တဝဲဒၣ်. တၢ်တဂၤန့ၣ် ပှၤကိးဝဲသရၣ်ကၠီၤထ့, သရၣ်ကၠီၤထ့လီၤ. ဖဲသုလဲၤဒွဲၣ်တၢ်ဘီသိၣ်ခိၣ်သၣ်ဃံအခါန့ၣ် သးဆ့ၣ်နီၤတဲသကိးသးကၠီမံၤန့ၣ် တဲယၤလၢသးကဲဒၣ်သရၣ်ကၠီၤထ့. ဟါ, ဝ့ၢ်ပှၤဒူဖိတဝီဖိန့ၣ် မဲာ်သၣ်ချံကျိကိာ်ပူၤအီၤ သရၣ်ကၠီၤထ့န့ၣ် တၢ်တဂၤအံၤလၢ် တၢ်လၢသရၣ်ကၠီၤထ့ဒီးအသူၣ်ဂ့ၤသးဝါဂ့ၤမး ဟးမၤစၢၤဝဲပှၤလီၤဘၣ်တၢ်ကီတၢ်ခဲ တၢ်အၢတၢ်သီတၢ်သံတၢ်ပှၢ်န့ၣ် သရၣ်ကၠီၤထ့န့ၣ် ဟးမၤစၢၤန့ၣ် တဃ့ဝဲအဘူးအလဲဘၣ်. ပှၤစံးအၢစံးသီနာ်က့တတဲဝဲယဲၢ်ဘၣ်. အံၤဒုးဘၣ်ဒီးပတၢ်ကမူးတၢ်ကမၣ်ဖးဒိၣ်ညါမး, ဟဲက့ၤလီၤဖဲဒူပူၤသဝီပူၤန့ၣ် ပကွံာ်ဘၣ်ဒီးလၢၢ် ပကွံာ်ဘၣ်ဒီးလ့ဒီးဟီၣ်ခိၣ်ကိၣ်လိၣ်မနၤကိၣ်လိၣ်, အံၤ တၢ်ဒဲတိၢ်ဒဲးဘးတပှၢ်သၢ တၢ်ပှၤဘျုးပှၤဖှိၣ်အိၣ်ဒီးပှၤဒီးပမၤအၢမၤသီမးတဘၢဘၢန့ၣ် တနီၤနီၤဒီးတဲတရီတပါဘၣ်က့, တနီၤနီၤဒီးသူၣ်တမုာ်သးတမုာ်ယဲၢ်ဘၣ်, တၢ်မၤကဃ့ဝံသးစူၤဒီးဃ့ဝံသးစူၤတသ့, သရၣ်ကၠီၤထ့န့ၣ် တၢ်လဲၤအိၣ်ဒီးသရၣ်ကၠီၤထ့န့ၣ်အက့ၤလီၤ. ပှၤတမ့ၢ်ဘၣ်ဃးလၢတဝီသးပှၢ်အဖိမုၣ်န့ၣ် ဆ့ၣ်နီၤမိၢ်ဒီးတဖျၢၣ်, သရၣ်ကၠီၤထ့န့ၣ်တၢ်တဂၤလၢ်, သးတဲကမၣ်ဘၣ်အီၤ သးတဲတၢ်ကတိၤလၢအဆူၣ်လဲၣ်လဲၣ်, သးပာ်ဒ့ၣ်ပာ်ကမၣ်ဘၣ်အီၤ ဒီးသးကွၢ်တလီၤဘၣ်အီၤဒီးတဲဆူၣ်ဒီးတဲဆါ, အမိၢ်ကွၢ်ဃီမဲာ်သၣ်ထံဂၤန့ၣ် တၢ်တဲအဖိမုၣ်နီၤ အဃိန့ၣ် နတၢ်ကတိၤန့ၣ် လၢခံလၢလာ် ပှၤတမှံၤတပျီၤ ပှၤကညီလၢနသ့ၣ်ညါဂ့ၤ တသ့ၣ်ညါဂ့ၤန့ၣ်, တၢ်လၢပှၤကညီန့ၣ် နကကွၢ်လၢနမဲာ်သၣ်ချံဒီးနကဆၢတဲာ်ယဲန့ၣ်တသ့ဘၣ်. တနီၤနီၤန့ၣ် မၤသးဂ့ၤဝါ ကိးပူၤန့ၣ် အၢအၢသီသီအိၣ်, တနီၤနီၤနကွၢ်ကလီကလးလီၤ. ဘၣ်ဆၣ်သနာ်က့န့ၣ် ကဲဒၣ်ပှၤကညီလၢတၢ်ဆိကမိၣ်တုၤလီၤထီၣ်ဘး, ပှၤကညီလၢပှၤသူၣ်ဂ့ၤသးဝါအိၣ်လီၤ. ခါခါန့ၣ် နဆိကမိၣ်ယဲလီၤ အကြၢးအဘၣ်ဒီးနၤဒံးဧါ ခါခါဒီးအကြၢးဒီးအကြၢးအဘၣ်ဒီးယၤလီၤမး, လၢယၤယတကြၢးယတဘၣ်ဘၣ်ဒီးအဝၤ, ပိာ်ခွါကဲအံၤ, ဝၤကဲအံၤန့ၣ် မ့ၢ်တဃၣ်ညါမ့ၢ်သးကထံၣ်ဘၣ်ဒံးက့ဧါ, တဲဝဲဒၣ်. ပှၤတဘျီဒီး အဝဲပီၢ်ယၢ်လီၤက့ၤဝဲအသးန့ၣ် ပီၢ်ယၢ်လီၤက့ၤ တၢ်ပီၢ်ယၢ်စဲးခံလၢမး, စဲးခံတမ့ၢ်လၢမၤအၢမၤသီတၢ်စဲးခံန့ၣ်တမ့ၢ်ဘၣ်. ဘၣ်ဆၣ်သနာ်က့လၢသရၣ်ကၠီၤထ့န့ၣ် မၤစၢၤဝံၤလီၤဝံၤလီၤ အဂ့ၤ ပှၤစံးအၢစံးသီဂ့ၤ တပာ်လၢခိၣ်နူာ်ပူၤဘၣ်. အဃိန့ၣ် လၢခံဒီးတၢ်ဂ့ၢ်တၢ်ကျိၤန့ၣ် ပှၤကတဲဝဲကလဲၣ်, ပှၤကတဲလၢအဂ့ၤဒီး ကွၢ်ဖဲပှၤကတဲ, ပှၤကတဲလၢအအၢသီသီဒီး ကွၢ်ဖဲပှၤကတဲလီၤ. ပှၤတၢ်ခွဲးတၢ်ယာ်လီၤ. သရၣ်ကၠီၤထ့န့ၣ် တၢ်လဲၤတၢ်က့ၤအိၣ်ဒီး က့ၤဝဲဆူမဲာ်ညါန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢသရၣ်ကၠီၤထ့, သရၣ်ကၠီၤထ့နၤနီၤ အဃိန့ၣ် တၢ်တကူးဒ် 144 ကူး, တၢ် 144 ကူးန့ၣ် ပကမၤပတုာ်ဝဲတစဲးဖိဒီး အဃိန့ၣ် မ့ၢ်ကွၢ်တထံၣ်န့ၣ် ဟ့ၣ်ဝဲတၢ်သိၣ်လိသ့ယဲ သရၣ်ကၠီၤထ့တၢ်တဲတဖျၢၣ်အံၤန့ၣ် တၢ်တကူးန့ၣ်, အဃိန့ၣ် တၢ်လၢပကဲထီၣ်ပှၤကညီန့ၣ် ပှၤသးပှၢ်တဲဝဲဒၣ်, နထံၣ်ပှၤကညီတဂၤ ဟးလၢကျဲဆ့ကူဆ့ကၤညါပြံညါပြဲၤ နဆိကမိၣ်လၢအဝဲ ကျိတအိၣ်စ့တအိၣ် အဃိန့ၣ် နကွၢ်ဒီးနဆၢတဲာ်လၢတၢ်ချၢယဲန့ၣ်တသ့ဘၣ်, နကဘၣ်ကွၢ်လၢသးက့ၢ်ပူၤ, မ့ၢ်ကွၢ်လၢသးက့ၢ်ပူၤ နကထံၣ်ဃုာ်ဒီးအပှ့ၤဒီးအကဖုဒီးအပှ့ၤဒီးအကဖု, အဃိဒီးမံၤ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 ဒီး ပတၢ်ဆၢကတီၢ်ဒ်လၢာ်လံ ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.